ကဲ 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 ကဲနီၤ ဂီၤနံၤနၤဟါလၢအဂ့ၤ, ဒီပုၢ်ဒီဝဲၢ်သမူသကိးကိးဒ်နီၢ်ဂၤဒဲးနီၤ, ခဲအံၤပကဟဲဒီး ပတိၢ်လိာ်သးကဒီး ဒီးကညီ library လၢအသီတဘျီကဒီးလံနီၤ. ဒီးလၢပတၢ်ဟဲတိၢ်လိာ်သးဒီးကညီ library လၢအသီတဘျီညါအံၤန့ၣ်နီၤ, ကညီ library ကတဲဒုးနၢ်ဟူကဒီးလိာ်သး ပုၢ်ဖိဝဲၢ်ဖိသမူသကိးမုၢ်ဂၤဖါတံၢ် တၢ်တဲလၢအသီတယုၢ်ကဒီးနၤဧၢနီၤ. ဒီးတၢ်တဲလၢပကတဲန့ၢ်လိာ်သးလၢဟါဒီးနၣ်ရံၣ်ဒီးဆၢကတီၢ်အံၤန့ၣ်နီၤ, ဒ်ပတဲညီနုၢ်အသိးလီၤနီၤ, တမ့ၢ်ဝဲဒၣ် တၢ်တဲမုာ်နၢ်ဒီးတၢ်တဲကၤကီးဘၣ်နီၤ, မ့ၢ်ဝဲတၢ်တဲနီၢ်ကီၢ်ကီၢ်, ဒီးတၢ်လၢအမၤတ့ၢ်အသးဒီးမိၢ်ပၢ်ဖံဖုလူခံလူပျၢၤလူကစၢၤန့ၣ်လီၤနီၤ. အခိၣ်ဃိန့ၣ်ဒီး ပှၤတဲဝဲတၢ်အအိၣ်မးဒီးန့ၣ် ပှၤတဲဝဲဒၣ်ဘၣ်က့ၤလီၤနီၤ. အခိၣ်ဃိန့ၣ်ဒီး ဒီးဒိကနၣ်သကိးကွၢ်ထံနီၤ, မ့ၢ်ကမၤအသးကကလဲၣ်ခီလဲၣ်နီၤ. အခိၣ်ဃိန့ၣ်ဒီး ဒိကနၣ်သကိးစးကွၢ်တထံ ကဲ ပတဲယ့ဒီးယ့လီၤနီၤ, ကဲပကလဲၤလၢပတၢ်တဲလီၤ. ဒီးတၢ်တဲလၢ ယကတဲလၢ ဟါဒီး နၣ်ရံၣ်ဒီးဆၢကတီၢ်အံၤန့ၣ် ယပာ်လီၤန့ၢ်ဝဲအခိၣ်တီဒ်အမ့ၢ်ဝဲဒၣ် တၢ်အူတၢ်ပီသရၣ် ဖါတံၢ်ဖိကၠါန့ၣ်လီၤ. တၢ်အူတၢ်ပီသရၣ်ဖါတံၢ်ဖိကၠါနီၤ, တၢ်လၢတံၢ်ဖိကၠါ ဖုဖိကၠါအံၤန့ၣ်နီၤ, မ့ၢ်အဂ့ၢ်အကျိၤဒီးအတၢ်အိၣ်မူဟဲသးကလဲၣ်န့ၣ် ပကဟဲဒီးဒိကနၣ်သကိးကွၢ်တထံၣ်နီၤ. အဝဲအံၤတမ့ၢ်ဝဲဒၣ်တၢ်တဲအဂုၤအဂၤက့ဘၣ်နၤ, မ့ၢ်ဝဲဒၣ်ယမုၢ်ဂၤယဖါတံၢ်တဲပၠးက့ၤယၤက့ကီးလီၤနၤဧၢ, ဒီပုၢ်ဒီဝဲၢ်သ့ၣ် ဒီး လၢအပူၤကွံာ်အနံၣ်လၢယဖုသ့ၣ်အစိၤအဆၢကတီၢ်န့ၣ်မး, ယဖုသ့ၣ်အစိၤအဆၢကတီၢ် ဖဲလၢယဖုသ့ၣ်အဝဲ ဒိၣ်ထီၣ်သီ ဒီး အဝဲ တဖုဒံးဖုပှၢ်ဒံးဘၣ်ဆၢကတီၢ်န့ၣ် အဝဲတဲပၠးက့ၤဝဲဒၣ်ယမုၢ်ဂၤလီၤ. ဘၣ်ဆၣ်သနာ်က့န့ၣ် ယမုၢ်ဂၤသ့ၣ်တဖၣ်န့ၣ်ဒုး ဖဲယဖုသ့ၣ်ထီၣ်ပှၢ်ဒံး အဝဲယဖံဝံၤဝဲအလီၢ်ခံန့ၣ်ဒီး အဝဲ အိၣ်ထီၣ်ဝဲဒၣ် ဒီးပမိၢ်သ့ၣ်မတၤမ့ၢ်ဂ့ၤ ပမုၢ်ဂၤသ့ၣ်မတၤမ့ၢ်ဂ့ၤ ဒီးပတံၤသ့ၣ်မတၤမ့ၢ်ဂ့ၤန့ၣ် အဝဲသ့ၣ်အတၢ်အိၣ်မူန့ၣ်ဒုး ပမုၢ်ဂၤပဖါတံၢ်ချုးန့ၢ်ဘၣ်ဝဲတနီၤဒံးခိၣ်ဃိဒီး လၢအသ့ၣ်ညါဝဲဒီးဖုတဲပၠးက့ၤအဝဲသ့ၣ်န့ၣ်ဒီး အဝဲသ့ၣ်န့ၣ်အဲၣ်ဒိးတဲပၠးက့ၤပှၤက့လီၤ. အဝဲသ့ၣ်န့ၣ်တဲပၠးက့ၤပှၤက့, ဘၣ်ဆၣ်သနာ်က့န့ၣ် တၢ်ဂ့ၢ်အဝဲအံၤန့ၣ် ပှၤကိးလၢတံၤဖိကၠါတဂၤအံၤ တမ့ၢ်ဝဲယဖုဘၣ်နီၤ, မ့ၢ်ဝဲဒၣ်ပှၤလၢဒူပူၤသဝီပူၤလီၤဒီး ယဖုသ့ၣ်တဲပၠးက့ၤဝဲန့ၣ် တၢ်လၢပဂ့ၤမးဒီး တၢ်လၢပတဂ့ၤမးဘၣ်န့ၣ် အဝဲသိၣ်က့ၤသီက့ၤဝဲဒၣ် အဝဲ ပ မုၢ်ဂၤသ့ၣ် ဒီး သိၣ်လီၤသီလီၤက့ၤ ပမိၢ်သ့ၣ်ပတံၤသ့ၣ်မတၤထံၣ်ဘၣ်ဝဲန့ၣ်လီၤ. ဒီးပမ့ၢ်ဘၣ်တဲဒုး လူၢ်ခံလူၢ်ပျၢၤဒုး သဝီသ့ၣ်တဖၣ်န့ၣ်ဒုး ဟံၣ်တအိၣ်ဃီတအိၣ်အါအါဘၣ်. ဖဲန့ၣ်တၢ်မုာ်တၢ်ခုၣ်တၢ်မုာ်တၢ်ပျီၢ်ဒ်နီၤ ဒီးပှၤကူပှၤကညီဟံၣ်ဒုး အိၣ်ဒၣ်လၢန့ၣ်ဖျၢၣ်လၢန့ၣ်ဖျၢၣ်သဝီတဖျၢၣ်န့ၣ်, ဒီးသဝီတဖျၢၣ်ဒီးတဖျၢၣ်န့ၣ် နဘၣ်လဲၤအိၣ်တစဲးဖိက့, ဘၣ်ဆၣ်သနာ်က့ဃီဒီး တၢ်ကီတၢ်ခဲလၢ ကဲသိးလၢပကတဲမၤခဲခဲအံၤလၢ တၢ်ဒုးတၢ်ယၤဒိၣ်ဒိၣ်မုၢ်မုၢ်ဒုး တအိၣ်ကြီက့ဘၣ်. ဘၣ်ဆၣ်သနာ်က့မ့ၢ်အိၣ်သနာ်က့န့ၣ်ဒီး အဝဲ အိၣ်ဒၣ်ဝဲဒၣ်လၢ ဘၣ်သဂၢၢ်လိာ်သးတဘျီတခီၣ်သဲး, အခိၣ်ဃိန့ၣ်ဒီး ပမ့ၢ်ဘၣ်တဲဒီးတၢ်မုာ်က့, တၢ်တမုာ်ဘၣ်သ့ၣ်ကီးမ့ၢ်က့, ဘၣ်ဆၣ်သနာ်က့ဒီး ပမ့ၢ်ထိၣ်သတြီၤဒီးလၢခါန့ၣ်အံၤဒီးလၢပူၤကွံာ်ဒုး တၢ်အိၣ်သးဒုးတၢ်အီၣ်တၢ်အီသ့ၣ်မတၤမ့ၢ်ဂ့ၤ, ကၠီမုၢ်ဒုး တၢ်လဲၤတၢ်က့ၤသ့ၣ်မတၤမ့ၢ်ဂ့ၤဒုး မၤသးဒုးကိးညါတစဲးတနၤ ယအဲၣ်ဒိးတဲန့ၣ်, ဖဲန့ၣ်ခါန့ၣ် ပှၤတဲဝဲဒၣ်ပှၤကညီသုးဂံၢ်ဆူၣ်ဘါဆူၣ်ဒံး, ပှၤကညီသုးသ့ၣ်တဖၣ်န့ၣ် အဝဲ ပယီၤမ့ၢ်ထံၣ်အီၤန့ၣ် ပယီၤပျံၤအီၤက့ယၤန့ၣ် အခိၣ်ဃိန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် အိၣ်မုာ်အိၣ်ခုၣ်ဘၣ်က့, ဖဲန့ၣ် ပှၤဒူဖိသဝီဖိသ့ၣ် ကူၣ်လဲၤမၤကၤသ့ၣ် အီၣ်ဘၣ်က့ယၤန့ၣ်, ဒီးဖဲန့ၣ်ဃီဒီး ပှၤဘုၣ်ကျီၢ်ဘုၣ်ပနၢ်နာ်က့န့ၣ် တမ့ၢ်လၢတၢ်ကီတၢ်ခဲအိၣ်ဒိၣ်ဒိၣ်မုၢ်ထဲန့ၣ် နမ့ၢ်တဟးလၢတၢ်ကျိၤတၢ်ချၢအါအါဘၣ်န့ၣ် မ့ၢ်နအိၣ်ဒူပူၤသဝီပူၤဒုး တၢ်ကီတၢ်ခဲတအိၣ်ဒိၣ်ဒိၣ်မုၢ်မုၢ်က့ဘၣ်. ဖဲန့ၣ်ဒီးတဝီဒီးပှၤနီၣ်ဂံၢ်စှၤဒံး ဖဲန့ၣ်ဆၢကတီၢ်ဒုး အဝဲ တၢ်ဘၣ်ယိၣ်ဘၣ်ဘီတအိၣ် ထဲန့ၣ် ဘၣ်ဆၣ်သနာ်က့ တၢ်ဘၣ်ယိၣ်ဘၣ်ဘီတအိၣ်ဘၣ်နာ်က့န့ၣ်နီၤ မ့မ့ၢ်လၢ တဝီအဝဲန့ၣ်ဒုး မ့ၢ်ဘၣ်တဲဒုး အဝဲအိၣ်ဝဲဒၣ်ဒီးဖၠၣ်ဃးတဖျၢၣ်အံၤနီၤ တဲဝဲဒၣ် အိၣ်ဒီးဖၠၣ်ဃးတဖျၢၣ်အံၤ အိၣ်ဝဲဒီးဖၠၣ်ဃးတဖျၢၣ်န့ၣ် အဂ့ၢ်အကျိၤဟဲမၤသးဒ်လဲၣ်န့ၣ် ပကတဲသကိးကွၢ်နီၤ ပကဒိကနၣ်သကိးကွၢ် ဒီးပှၤဒူဖိတဝီဖိအိၣ်ဖဲန့ၣ်သ့ၣ်တဖၣ်န့ၣ်ဒီး မ့ၢ်ဘၣ်တဲန့ၣ် ကဲသိး ပဖံသ့ၣ်ဖုသ့ၣ်ဒီး ဒီးမုၢ်ဂၤဖါတံၢ်မ့ၢ်ဂ့ၤ ဒီးပှၤအဂုၤအဂၤသ့ၣ်အိၣ်ဖဲန့ၣ်သ့ၣ်တဖၣ်န့ၣ် ပှၤလဲၤဝဲက့ၤဝဲဖံး ပှၤအိၣ်ဒီးကန့ၣ်လီၤ. ဒီးပှၤဖံးအီၣ်မၤအီၣ်လၢဂီၤခီဒီးဘုၣ်လီၤကျီၢ်ဆၣ်ဘၣ် မူလီၤကျီၢ် လဲၤလၢသံလဲၤလၢဃုနီၤ ဒီးဟါလီၤခီဒီးဟါက့ၤဒီးပိၢ်သကိးတဲသကိးအီၣ်သကိးသကိး မ့ၢ်ဘၣ်ဝဲလၢ နံၤဒိၣ်နံၤထီလါဒိၣ်လါထီဃီဒီး အဝဲ သီဘုၣ်သီခါမ့ၢ်တအိၣ်ဘၣ်သနာ်က့ဒီး ပှၤအိၣ်မူဝဲဒ်န့ၣ်ဃီဒီး လၢတၢ်လုၢ်လၢ်လၢ်လၢလုၢ်လၢ်သကဲးပဝးဖီခိၣ်မ့ၢ်ဂ့ၤ လၢတၢ်စူၢ်တၢ်နာ်ဖီခိၣ်မ့ၢ်ဂ့ၤဒီး ပှၤအိၣ်ပှၤလဲၤပှၤက့ၤယါန့ၣ် ပှၤမၤတိၢ်စၢၤမၤစၢၤလိာ်သး တၢ်ကီတၢ်ခဲတအိၣ်နီတမံၤမံၤက့ဘၣ်နီၤ မ့ၢ်ဘၣ်ကွၢ်ယါန့ၣ်ဃီန့ၣ် ဒီး ဖဲဖဲန့ၣ်န့ၣ်ဒီး မ့ၢ်ဘၣ်တဲဒူဖိတဝီဖိသ့ၣ်တဖၣ်န့ၣ်ဒုး လဲၤလဲၤက့ၤက့ၤ ဖံးဖံးမၤမၤ ဒီးတဝီတဖျၢၣ်တဖျၢၣ်လဲၤထီၣ်က့ၤလီၤ ဒီးလဲၤအီၣ်ဂၤအီၣ် ဒီး အိၣ်မူဒီးလဲၤဝဲဒ်န့ၣ် ပူၤကွံာ်ဝဲဒၣ် တနံၤတနံၤ တသီသီ တနွံနွံ တလါလါ တနံၣ်နံၣ်ယနၤဧၢနီၤ မ့ၢ်ဘၣ်တဲန့ၣ် ဒီး ပှၤအိၣ်ဖဲန့ၣ်သ့ၣ်တဖၣ်ဒီး တဘျီတခီၣ်ဒီးအိၣ်ဒီးလဲၤဖဲ သံၣ်ပူၤပှၢ်ပူၤ ဟံၣ် အဝဲတလၢထီၣ်ဟံၣ်ကပိာ်ကပၤ တဝီချၢတစဲးတမှဲၤ နဃုအီၣ်တၢ်ဖိတၢ်လံၤန့ၣ်ဝဲလီၤ ဒိးအီၣ်ထုဆဲးအီၣ်ယုၢ်ဒီးဖဲန့ၣ် ဖုသ့ၣ်တဲပျးဝဲယါန့ၣ် ဘၣ်ဆၣ်သနာ်က့န့ၣ် ပမ့ၢ်ဘၣ်တဲန့ၣ်ဒီး ဖဲန့ၣ်ဒီး ဖဲန့ၣ်စိၤဆၢကတီၢ်ဖဲန့ၣ် သံၣ်တီၢ်ပှၢ်တီၢ်တီၢ်ဒံးနီၤ သ့ၣ်ဒိၣ်ဝၣ်ထီၣ်ပှၤကိးသ့ၣ်ကိးဝၣ်ပှၤ မၤအီၣ်ထူဂုၤအီၣ်ထူမ့ၢ်ဂ့ၤ ပှၤခူၣ်ကစၢၢ်ခူၣ်ကလိမ့ၢ်ဂ့ၤ ပှၤဖီမါသ့ၣ်မ့ၢ်ဂ့ၤ ကကအံၤတအိၣ်ဒံးဘၣ်မး တအိၣ်ဒံးဘၣ် အခိၣ်ဃိန့ၣ်ဒီး ပှၤဒူဖိတဝီဖိအိၣ်ဖဲန့ၣ်သ့ၣ်တဖၣ်ဒီး အဝဲသ့ၣ်အီၣ်ဘၣ်ဝဲဒၣ်တၢ်အီၣ်တၢ်အီလၢလၢလးစးစး မ့ၢ်ဘၣ်ခ့ဘၣ်ခါလၢအဆၢကတီၢ်ဝဲဒီး ဟဲဒိးထီၣ်ဟဲဖီထီၣ် ဟဲသၣ်ထီၣ် ဒီးအဝဲသ့ၣ်လဲၤဒဲးအီၣ်ထီၣ်အီၣ် ဒီးဃုအီၣ်ဃးအီၣ်ဒ်န့ၣ်ဒီး အီၣ်ဘၣ်ယန့ၣ်လဲၤတနံၤတနံၤဒီး သူၣ်အီၣ်ဖျးအီၣ် သူၣ်အီၣ်ဘုမၤအီၣ်ဟုနာ်က့ဒ် တမ့ၢ်လၢ ပှၤကသူၣ်ဝံၤလီၤဒိဘၣ်က့ဘၣ်နီၤ. ကိၣ်ကိၣ်န့ၣ်ဒီး ဖဲန့ၣ်ဃီဒီး တၢ်ထၢထၢခိတၢ်ခိသွဲသ့ၣ်မတၤတအိၣ်တအါယယအံၤဒံးက့ဘၣ်နီၤ. အခိၣ်ဃိန့ၣ်ဒီး ပှၤမၤအီၣ်မၤအီတနံၤဂီၢ်တနံၤဂီၢ်ဒီး လဲၤလဲၤက့ၤက့ၤဒီး ဒ်ဒ်န့ၣ်ဒီး ပှၤမူထွဲလဲၤထွဲဝဲတနံၤတသီသီယါန့ၣ် ဖဲဖဲန့ၣ်ဒ် လၢဖၠၣ်ဃးတဖျၢၣ်ဃီန့ၣ်န့ၣ် အဝဲ အအိၣ်န့ၢ်ဝဲဒၣ်လၢသဝီဃၢၤတစဲးနၤဧၢ, အိၣ်န့ၢ်ဝဲဒၣ်သဝီဃၢၤတစဲး အဝဲအိၣ်န့ၢ်ဝဲဒၣ်လၢသဝီဃၢၤတစဲးဘျီ ဖဲဖဲန့ၣ်န့ၣ် အဝဲပှၤတလဲၤမၤပျံၤ ပှၤတလဲၤမၤပျီလၢၤဘျီ အဝဲအိၣ်ကနဲအိၣ်ဒီးဖၠၣ်ဖျၢၣ် အိၣ်ဝဲဒၣ်ဒီးထမ့ယိၤသ့ဧါ, အိၣ်ဝဲဒၣ်ဒီးသ့သ့ဧါ ပှၤသူၣ်ထီၣ်ကၢ်နၤ ဘၣ်ဆၣ်သနာ်က့ဟီဒီး ပှၤတအိၣ်လၢၤဘၣ် တကဲထီၣ်သးကလဲၣ်န့ၣ် ပတသ့ၣ်ညါသ့ၣ်ခိးက့ဘၣ်နီၤ. ဖဲန့ၣ် ဖုတဲပျးဝဲဒီး တၢ်လၢပအအိၣ်ပာ်လၢပဖုဒီးတအိၣ်ဖျဲၣ်ဒံးဘၣ်ခါလံ ပှၤတတဲပျးပဖံဖုလၢၤဘၣ်ဘျီ ဘၣ်ဆၣ်သနာ်က့ဃီန့ၣ်ဒီး ပဖုစ့ၢ်ကီးတကးက့ၤကးကိၣ်တၢ်က့ဘၣ် ဖဲဖဲန့ၣ်န့ၣ် ပှၤအိၣ်ဆၢကတီၢ်ဖဲန့ၣ် ပှၤကူစါယါဘျါသးဒ်ပတဲဝဲအသိးလီၤ. ပှၤကူစါယါဘျါသးလၢ သ့ၣ်ဒိးဝၣ်လၣ်လၢတၢ်နၢ်ပၢၢ်နၢ်ဘှါအဖီခိၣ် ဖဲဖဲန့ၣ်လၢပှၤအကျါန့ၣ် အိၣ်ဝဲဒၣ်တံၤတိာ်တဂၤက့နၤ. တၢ်လၢတံၤတိာ်တဂၤန့ၣ် အဝဲတမ့ၢ်လၢအဝဲအသ့ တၢ်အူတၢ်ပီဒိၣ်ဒိၣ်မုၢ်မုၢ်ယီယီၢ်ကူာ်ထဲန့ၣ်တက့ၢ်ဘၣ်. ဘၣ်ဆၣ်သနာ်က့ဒီး မ့မ့ၢ်လၢကစၢ်တဂၤဂီၢ် မ့ၢ်လီၤဘၣ်အယ့အကၠီ ဒိၣ်ဒိၣ်မုၢ်မုၢ်ဒီး လၢပှၤခိၣ်ပှၤဃၢၤအဂီၢ်သ့ၣ်ဒီး မၤစၢၤဝဲသ့က့နၤ နၢ်ပၢၢ်က့ၤကသံၣ်ကသီ သ့ၣ်ဃံၣ်ဝၣ်ကဲဘၣ်ယီဘၣ်ဖးအီၤဒ်လဲၣ်န့ၣ် ဘၣ်ဒုးအီၣ်ဒုးအီပှၤညီဒ်လဲၣ်န့ၣ်ဒီး အဝဲတမဒုက့ ဒီးဖဲန့ၣ်ပှၤအိၣ်ဖျဲၣ်ဖိသ့ၣ်မ့ၢ်ဂ့ၤသ့ၣ်န့ၣ် အဝဲဒုး အဝဲတံၤတိာ်န့ၣ် မၤစၢၤဝဲဒီဒူၣ်ဒီး မ့ၢ်လီၤဖံသးပှၢ်အိၣ်ဖဲန့ၣ်သ့ၣ် အဝဲ ပှၤကိးဝဲဒၣ်လၢဖံကလံၤသ့ၣ်နီၤ, ဖံကလံၤသ့ၣ်ဒီးအဝဲ ဖံဘုသ့ၣ်မ့ၢ်ဂ့ၤ, အဝဲသ့ၣ်တကျါန့ၣ် ဒုးအိၣ်ဖျဲၣ်ဝဲဒၣ်ပှၤမိၢ်ဒံးမိၢ်ဒၢ အဝဲသ့ၣ်တၢ်လဲၤခီဖျိအိၣ်က့နၤဧၢ, တၢ်ဘၣ်မနုၤအဃိလဲၣ်, ပှၤအိၣ်ဖျဲၣ်ဖိတဂၤဂၤန့ၣ် တမ့ၢ်တၢ်ညီက့ဘၣ်. ဒီးအဝဲသ့ၣ်နာ်က့စ့ၢ်ကီးန့ၣ် တမ့ၢ်လၢ ပမ့ၢ်တဲလၢ သရၣ်ဒီးတမ့ၢ်က့ဘၣ်န့ၣ် မ့ၢ်လီၤဖဲလီၤဘၣ်ယဲအကၠီ ပှၤအိၣ်ဖျဲၣ်ဖိထံသးဆူမ့ၢ်ဂ့ၤ မနုၤမ့ၢ်ဂ့ၤန့ၣ်ဒီး မၤသကိးဝဲဒီးတံတိာ်သ့ၣ်မတၤဒီး အံးထွဲကွၢ်ထွဲဝဲဘိၣ်ဘံစၢၤပှၤဖိသ့ၣ်ဒ့ တံၤတဲာ်န့ၢ်ပှၤဖိဒ့သ့ၣ်မတၤမ့ၢ်ဂ့ၤဒီး ကဲသိးဘၣ်ဒုးအီၣ်ဒုးအီ ပှၤမုၢ်ဒံးမုၢ်ပှၢ် အဝဲအိၣ်ဖျဲၣ်ဖိသီအတၢ်အီၣ်ကလဲာ်သ့ၣ် အဝဲသ့ၣ်မၤသကိးဝဲဖဲန့ၣ်ဒီး အိၣ်သကိးလဲၤသကိးလၢတၢ်ဃူတၢ်ဖိးဖီခိၣ်ဒီး ကွၢ်ဒီးမုာ်မးစံးလီၤနၤ. ဖဲဖဲန့ၣ်ဘျီဒီး အဝဲသဝီပူၤန့ၣ်ဒုး လၢပှၤတပာ်သူၣ်ပာ်သးဘၣ်န့ၣ်နီၤ, ပမ့ၢ်တဲန့ၣ် အဝဲတံၤဖိကၠါန့ၣ် အဝဲ ပမ့ၢ်ကိးဒုးလၢ ဖုကၠါလီၤနီၤ, ဖုဖိကၠါန့ၣ် အဝဲန့ၣ်ဒုး အဝဲမၤ အခိၣ်ဆူၣ်ဝါထီၣ်လံက့ၤ အခါဆူၣ်အီၤဒီးဝါထီၣ်က့ၤ အသးနါပှၢ်တဆဲးဝဲဒီး အံၤကွဲးမတၤဒုးကွဲးကကနးနး အချၢဃံမ့ၢ်ဂ့ၤ မတၤဒုးမ့ၢ်ဂ့ၤနီၤ, ဆူၣ်ဝဲဒီးခိၣ်ဘိၣ်ဒီးဖၢထီၣ်ဃာ်ဝဲဒီးခိၣ်ဟဲဝံဝဲဒီးထၢၣ်တဖျၢၣ်, လၢပှၤတပာ်သူၣ်ပာ်သးအပူၤဘၣ် ပှၤတကၠီမုၢ်ဒုၣ်အပူၤန့ၣ် အဝဲဟဲနုာ်ဝဲလၢသဝီပူၤန့ၣ်နီၤ. အဝဲဟဲနုာ်ဝဲလၢသဝီပူၤန့ၣ် ပှၤထံၣ်ဒီးပှၤလီၤကမၢကမၣ်ယံၤနီၤဖဲန့ၣ်, ပှၤတထံၣ်ဘူးတထံၣ်ဘဲဖဲန့ၣ် ကသိးဖုတဲပၠးဝဲန့ၣ်နီၤ, ကဲသိးမုၢ်ဂၤသ့ၣ်တဲပၠးက့ၤ တၢ်နံၣ်ယံာ်လါအါထီၣ်လီၤ ပှၤတဲပၠးယၤဘျီ ယနီၣ်ဘၣ်က့ၤကယီကယီ, အဝဲဒုး တၢ်ပှၤတဲပၠးလၢ phone ပူၤက့လီၤ ယအဲၣ်ဒိးတဲန့ၣ် ဒီးအဝဲတဲတဲပၠးက့ၤယၤဘျီဒီး ဒီးဒ်အဝဲသ့ၣ်နီၣ်ဘၣ်ဝဲအသိးဒီး ဒ်ယသ့ၣ်စ့ၢ်ကီးယနီၣ်ဘၣ်အသိး ယတဲပၠးယၤန့ၣ်, ဖဲန့ၣ်လီၤဒီးအဝဲဟဲလီၤဝဲလၢသဝီပူၤန့ၣ် အဝဲပှၤထံၣ်အီၤဒီးပှၤကွၢ်ဒီးလီၤဂာ်က့ၤနီၤ, အဝဲဟဲဒီးဘီနီၣ်ထီတဘိ, မ့ၢ်ဝံၤဘျီ အဝဲဟဲကၤဒီးဆ့ကၤဝါဝါ ဟး အဝဲ မ့ၢ်ဝံၤဘျီဒီး အဝဲကူယၤဒီးတဒိန့ၣ်ဝါဝါယၤန့ၣ်, ဒီးအဝဲနတၢ်န့ၣ် အဝါဒီစိယဲၢ်ဒီး ပှၤကိးကဲသိးဖုဝါမ့ၢ်န့ၣ်နီၤ, ဘၣ်ဆၣ်သနာ်က့န့ၣ် မ့ၢ်အမံၤဒ်အမံၤလၢတံၤဖိကၠါနီၤ, ဖုဖိကၠါ, ဘၣ်ဆၣ်သနာ်က့ဒီး ပှၤအိၣ်ဖဲန့ၣ် ပှၤထံၣ်လၢအကူအကၤတၢ်ဝါအဝါဒီဂၤန့ၣ် ပှၤကိးအီၤလၢဖုဝါန့ၣ် ဒီးအဝဲလီၤလၢသဝီပူၤဘျီဒီး ပှၤထံၣ်အီၤဒီး ပှၤစံးဝဲအီၤန့ၣ် ပှၤစံးဝဲ, ပှၤစံးဝဲအီၤ ဝ့ၢ်ဖု, မ့ၢ်နအိၣ်ဟဲက့ၤဖဲလဲၣ်, မ့ၢ်နကလဲၤနကက့ၤက့ၤဖဲလဲၣ်, တဲသးအိၣ်သဝီလၢ အဝဲ မုၢ်ထီၣ်တကပၤန့ၣ် တဲဝဲဒၣ် တၢ်လဲၤဒုး အိၣ်ဒၣ်လၢသး ဟးလၢသဝီတဖျၢၣ်တဖျၢၣ် မ့ၢ်ဝံၤလီၤဒီး သးဟးလၢသံၣ်ပူၤပှၢ်ပူၤဒီး သးဟးအါထံအါထိး, သးမ့ၢ်ဝံၤဘျီဒီး သးဟးဃုန့ၢ်ကသံၣ်ကသီသ့ၣ်မ့ၢ်ဂ့ၤယၤန့ၣ်မး, အခိၣ်ဃိန့ၣ်ဒီး ဖဲသုသဝီပူၤအံၤ မ့ၢ်ပှၤကညီလၢအလိၣ်ဘၣ်ဝဲဒၣ်တၢ်မၤစူၢ်မၤစၢၤဘၣ်ဃးလၢတၢ် အဝဲသိၣ်လိမၤဒိးလၢကသံၣ်ကသီသ့ၣ်မတၤအိၣ်ကဲန့ၣ် မ့ၢ်အိၣ်ဒီးပက ကဲသိးပကနီၤလီၤ ပကသိၣ်လိမၤဒိးက့ၤ နီၤလီၤခီလီၤက့ၤဖိလံၤလၢလီၢ်ခံတစိၤယါ, မ့ၢ်ဧါ, ဘၣ်မနုၤခိၣ်ဃိလဲၣ်ဒီး ပဝဲဒုး ပစိၤဒုးတဲဝဲဒၣ်လၢ ကသံၣ်ကသီဘၣ်ဃးလၢအဂုၤအဂၤဒုးတအိၣ်ဒံးဘၣ်, အိၣ်ဝဲဒၣ်လၢကသံၣ်သ့ၣ်ဃံဝၣ်ကဲ သ့ၣ်တံဝၣ်တံ သ့ၣ်ဒိးဝၣ်လၢ်လီၤမးန့ၣ်, ဘၣ်ဆၣ်သနာ်က့ သ့ၣ်ဒိးဝၣ်လၢ်န့ၣ်ဘၣ်သ့ၣ်ညါယ့ၣ်နီၤ, တၢ်ခါအဝဲကဲထီၣ်သးမနုၤလဲၣ် အဝဲဘၣ်လီၤသးမနုၤလဲၣ်, မ့ၢ်ဝံၤဘျီဒီးအဝဲဂ့ၤလၢတၢ်မနုၤအဂီၢ်လဲၣ် နကဘၣ်သ့ၣ်ညါယ့ၣ်မး ဝဲတဲဝဲဒၣ် ဖဲန့ၣ်ဘျီဒီး အဝဲပှၤ ထံၣ်အလီၢ်ပှၤကွဲအဝဲတဲယၤန့ၣ်လီၤဒီး ပှၤတဲအၢ မ့မ့ၢ်ယၤန့ၣ်ဒီး လဲၤမံဆိဘၣ်စၢၤလၢ အဝဲ ပတ့အီၣ်ဃာ်ဝဲဒၣ်တၢ်လီၢ်တခါမး တဲဝဲဒၣ်လဲၤမံအိၣ်ဘှံးဆိဘၣ်စၢၤဖဲန့ၣ်မးနီၤ, အဝဲ သ့သ့ဘၣ်ဘၣ်ယ့ၣ်နီၤ ဖဲန့ၣ်ပှၤတ့ထီၣ်ဃာ်ဝဲ ဒီးလၢသဝီပူၤန့ၣ် ကဲသိးဘျီၣ်သိးအိၣ်တခါယ့ၣ် တၢ်လၢဘျီၣ်န့ၣ် ပှၤတဒုးအိၣ်ပှၤညီဖးယံာ်ဖးထီဘၣ်နီၤ, ဖဲန့ၣ်ဘျီဒီး ပှၤတဲလဲၤမံဆိဘၣ်စၢၤလၢဘျီၣ်န့ၣ် အဝဲတဲကွၢ်ဖဲသုကဒုးမံယၤ ဒီးသုမ့ၢ်အဲၣ်ဒိးဝဲယၤဒုးန့ၣ်ဒီး ဘၣ်ဆၣ်သနာ်က့န့ၣ် ကအိၣ်ဖးယံာ်န့ၣ် ပှၤစံးအီၤ, တဲတဘၣ်ဘၣ်နီၤ, ဒီးသုမ့ၢ်တဒိးန့ၢ် တၢ်လၢသုသးမံဒီးဘၣ်ဒီး ယဘၣ်အိၣ်ယုာ်ဝဲသုတုၤလၢ သုလီၢ်ကီကဲသုန့ၢ်ဘၣ်ဒံး ဘၣ်မနုၤလဲၣ်န့ၣ် တၢ်အဝဲအံၤမ့ၢ်ဝဲဒၣ်လၢ ပနီၢ်တဂၤဂီၢ်မ့ၢ်ဂ့ၤ ပဟံၣ်ဖိဃီဖိတဒၢးဂီၢ်မ့ၢ်ဂ့ၤနီၤ, အဝဲဒုး ပက ဒီတဒၢလီၤ ပကကူစါယါဘျါလီၤပသးလီၤမး, အဝဲတဲန့ၣ်လၢပှၤကနၣ်မုာ်က့ၤနီၤ, နီၢ်နီၢ်ဟီၣ်န့ၣ် အဝဲန့ၣ် တမ့ၢ်ပှၤအဂ့ၤဘၣ် ပှၤတဂၤန့ၣ်, ဖုတဲတမ့ၢ်ပှၤအဂ့ၤဘၣ်, တမ့ၢ်ပှၤသရၣ်တဂၤလၢအဂ့ၤဘၣ်, အဝဲန့ၣ်သ့တၢ်အူတၢ်ပီဒီဒူၣ်ညါ, ဖုဝဲတဂၤန့ၣ် အခိၣ်ဃိန့ၣ်ဒီး အဝဲဟဲတဲန့ၣ်လီၤဒီး ဖဲန့ၣ်လီၤပှၤ ဒူဖိသဝီဖိသ့ၣ်တဖၣ်န့ၣ် ဟဲဖှိၣ်ဝဲလၢအအိၣ်န့ၣ် ဒီးဟဲဆ့ၣ်နီၤဒိကနၣ်ဝဲ, မ့ၢ်လီၤဒီး ဒ်အဝဲတဲဝဲအသိးဒီး အဝဲ ပှၤ ပှၤသဝီဖိကနၣ်ကဘျီ ပှၤသဝီဖိ ဆိကမိၣ်ဝဲတၢ်အံၤကဘၣ်အိၣ်ဖးယံာ်ညါအခိၣ်ဃိန့ၣ် ပကဘၣ်ဃုန့ၢ်အီၤတၢ်လီၢ်တၢ်ကျဲတကၠိၢ်, မ့ၢ်ဝံၤဘျီဒီး တဲဝဲဒၣ် အဝဲတၢ်လီၢ်တၢ်ကျဲလၢယကအိၣ်အလီၢ်န့ၣ် တအိၣ်ယါနၤ တဲဝဲဒၣ် ကယံာ်လၢအလါသ့ၣ်မ့ၢ်ဂ့ၤ မ့မ့ၢ်ဘၣ်တနံၣ်ခံနံၣ်သ့ၣ်မ့ၢ်ဂ့ၤ ယဲန့ၣ် ယကအိၣ်ယူၤသုဖဲဖဲအံၤ တနံၣ်ခံနံၣ်မ့မ့ၢ်ဘၣ် လၢအလါသ့ၣ်မတၤယါန့ၣ်မး အလါမ့ၢ်ဝံၤလီၤ သုမ့ၢ်တဒိးန့ၢ်ဝဲဒၣ် ဘိးဘၣ်အိၣ်လၢအနံၣ်န့ၣ် တဲဝဲ. ဒီးဖဲန့ၣ်ပှၤတဲအီၤလၢသဝီပူၤအံၤန့ၣ် အိၣ်ဒီးဖံအလီၢ်လံၤအိၣ်တဖျၢၣ်နၤ, ဖံအလီၢ်လံၤတဖျၢၣ်အံၤန့ၣ်ဒုး နလဲၤအိၣ်မ့ၢ်ဘူၣ်နမၤဂ့ၤထီၣ်က့ၤမိၢ်မိၢ်နီၢ်နီၢ်ဒုး ယဆိကမိၣ်ဒုး ပှၤတဲဝဲလၢ ပဆိကမိၣ်လၢ အဝဲလၢလီၢ်ခံနာ်က့သ့ၣ်န့ၣ်န့ၣ်ဒီး အဝဲ နမ့ၢ်အဲၣ်ဒိးဒုးထီၣ်က့ၤပှၤတပှဲၤသ့ၣ်မတၤမ့ၢ်ဂ့ၤမတၤဒုး သူၣ်ထီၣ်က့ၤတၢ်ဘူၣ်တၢ်ဘါမ့ၢ်ဂ့ၤဒုး ပတူပသဝီဒုး ကကဲဘျုးကဲဖှိၣ်ဖးဒိၣ်ညါမးနီၤ. ဒီးအဝဲစံးဝဲဘၣ်လီၤ သုဖၠၣ်ဖျၢၣ်ဒီးသီဘူၣ်သီခါတအိၣ်သုသဝီ, တဲဝဲသ့ၣ်ညါဘၣ်နီၤ သီဘူၣ်သီခါဒုးပတသ့ၣ်ညါယဲၢ်ဘၣ်, လၢခံလၢပျၢၤဒီးအိၣ်က့ၤလၢလီၢ်ခံလၢဘျီဒီး သီခါသ့ၣ်တဖၣ် အဝဲလဲၤဟံၣ်လဲၤဟးဘျီဒီး အဝဲလီၤမၢ်တဒၣ်ပှၤဒီး တအိၣ်လၢပဖၠၣ်လၢပတ့ထီၣ်န့ၣ် အဖၠၣ်မူမူနီၢ်နီၢ်ညါ မိၢ်ပၢ်ဖံဖုသ့ၣ်တ့န့ၣ် အဝဲသ့ၣ်ဖၠၣ်ကၢ်ကနၤ လီၢ်ခံလီၤတအိၣ်လၢၤဘၣ်လီၤ ပတယာ်ခိၣ်တယာ်ခံဘၣ်ယဲၢ်ဘၣ်တဲန့ၣ်, ဘျီဒီး အဝဲတဲဝဲသုမ့ၢ်လၢဒုးအိၣ်ယၤဖဲန့ၣ်ဒုး ဂ့ၤမး, ဘၣ်ဆၣ်သနာ်က့ဒီး ပဘၣ်ကျီပျီဘၣ်မၤသကိးစၢၤ တဲဝဲဒၣ်. တၢ်ခါန့ၣ်ဒုး တလိၣ်ဘၣ် ပှၤသဝီဖိတဲအီၤ, ပကဘၣ်မၤပျီဘၣ်မၤသကိးစၢၤဒုး တၢ်ကီတၢ်ခဲတအိၣ်ဘၣ်ဖဲန့ၣ်. ဖဲန့ၣ်ဘျီဒီး ဖဲန့ၣ်လီၤဒီး အဝဲတဲသကိးဝဲယဲန့ၣ်ဘျီဒီး အဝဲပှၤလၢမုၢ်ဝါထီၣ် ဝဲအိၣ်ဝဲဖဲန့ၣ် န့ၢ်ဝဲတသီခံသီလီၤ မုၢ်ဝါထီၣ်ဘျီ ပှၤလဲၤဒုးထံၣ်ဝဲအီၤန့ၣ် ပှၤလဲၤဒုးကွၢ်ဝဲအီၤ တဲဝဲဒၣ်ကနၣ်မး လဲၤထီၣ်ကွၢ်ဝဲလၢအပူၤသ့ၣ်မတၤမ့ၢ်ဂ့ၤဒီး ပှၤဒူဖိသဝီဖိဖဲန့ၣ် ဃူဒီးကအဲၣ်ဘၣ်အီၤက့ၤနၤဧၢနီၤ. ပှၤလဲၤမၤပျံၤမၤပျီန့ၢ်အီၤအပူၤသ့ၣ် ပှၤလဲၤခွဲလီၤမ့ၢ်လီၤ အဝဲ ပှၤလဲၤဟ့ၣ်လီၤမၤဘူၣ်ဝဲဒီးပတၢၢ်ပနဲန့ၣ်သ့ၣ်မတၤနီၤ. ပှၤလဲၤမၤဘူၣ်လီၤဝဲ ဒီးဆံးဒီးယၣ်သ့ၣ်မတၤမ့ၢ်ဂ့ၤ, ဒီးချုးဒီးချီၣ်သ့ၣ်မ့ၢ်ဂ့ၤဖဲန့ၣ်, အဝဲတဂၤဂီၢ်ဒုး ယၢဝဲ ကူဝဲလၢလၢလီၢ်လီၢ်ယါ ဖဲန့ၣ်, အဝဲ အဝဲအိၣ်ဖဲ အဝဲဖၠၣ်န့ၣ်, အဝဲအိၣ်ဝဲဖၠၣ်န့ၣ် မ့ၢ်တုၤလၢမုၢ်ဟါလီၤ မုၢ်ဟါလီၤန့ၣ်, ပှၤအဝဲန့ၣ်ဒီး အဝဲထုးထီၣ်ဝဲအတၢ်အူအတၢ်ပီန့ၣ် ပှၤ ဖၠၣ်ဖျၢၣ်န့ၣ် ကပြုၢ်ကပြီၤဒီဖျၢၣ်နီၤ, ပှၤဒူဖိသဝီဖိတသ့ၣ်ညါဘၣ်နီၤ, ပှၤဖဲန့ၣ် အဝဲ ကိးလီၤဝဲအဝဲ တၢ်ဝံတၢ်နါလၢအဘုၣ်ဃာ်အဝဲသ့ၣ်တဖၣ်န့ၣ်, ဒီးအဝဲ တဲသကိးတၢ်မတၤတဲ ကဲသိးလၢ အဝဲ အီၤန့ၣ် ကဲသိးဝဲ သရၣ်လၢတဂ့ၤဘၣ်တဂၤန့ၣ်, ဘၣ်ဆၣ်သနာ်က့န့ၣ် အဝဲပာ်မၤအသးကဲသိးပှၤအဂ့ၤန့ၣ်, ပှၤမ့မ့ၢ်လၢမုၢ်ဆါခီန့ၣ် အဝဲဟးလၢသဝီပူၤသ့ၣ် လဲၤဟးသ့ၣ်မတၤသ့ၣ်န့ၣ်, အဝဲပှၤကွၢ်အီၤဖျါကနၣ် ပှၤ ကဲသိးလၢပှၤ ကွဲထီၣ်လၢပှၤဟံၣ်ပူၤ ပှၤကွဲအီၣ်အမံၤသ့ၣ်မတၤမ့ၢ်ဂ့ၤ, ဒီး ဖဲန့ၣ်ပှၤမ့ၢ်အိၣ်တဆူၣ်အိၣ်မ့ၢ်တချ့ဘၣ်သ့ၣ်မတၤမ့ၢ်ဂ့ၤန့ၣ် အဝဲသယိၣ်စီၤဝဲ ဝဲမၤဝဲ ဒီး ဒုးအီၣ်ဒုးအီဝဲဒၣ်မတၤ ဒီးကသံၣ်ကသီသ့ၣ်မ့ၢ်ဂ့ၤ မတၤဒုးသ့ၣ်မ့ၢ်ဂ့ၤဒီး အတၢ်ဘျါနၤ ဒီး အတၢ်ဘျါ ဘျါလီၤနာ်က့န့ၣ် ဒီးလီၢ်ခံန့ၣ် ပှၤမ့ၢ်ဆူးမ့ၢ်ဆါအီၤလီၤန့ၣ် အဝဲမၤယၤန့ၣ် ဆါတဂၤ ကိညးတဂၤ, ဖဲန့ၣ်ဘျီန့ၣ် စးထီၣ်ဖဲအဝဲနုာ်လီၤဝဲဒၣ်လၢသဝီတဖျၢၣ်အံၤအပူၤန့ၣ် အဝဲတၢ်ဘၣ်လီၢ်ဖီဒ့န့ၣ် တအိၣ်ကရီဘၣ်နၤပှၤ, ပှၤမ့ၢ်တဆါတဂၤ ပှၤဆါတဂၤ ပှၤမ့ၢ်ဘျါတဂၤဆါတဂၤ, ဖဲန့ၣ်ဘျီန့ၣ်ဘျီဒီး အဝဲ ပှၤဒူဖိသဝီဖိသ့ၣ်တဖၣ်န့ၣ် တၢၣ်ပီၣ်တဲသကိးတၢ်က့နၤ, လၢပဒူပသဝီအံၤတဲဝဲဒၣ်, လၢခံလၢပျၢၤဒီး တၢ်တမၤရီအသးယဲမး အဝဲမ့ၢ်ဆိၣ်က့ဆါဘီဒီး မ့မ့ၢ်တၢ်ဆါဖးဒိၣ်လီၤဒီး ပှၤဆါတဘျီတဘျီန့ၣ်ဒီး အဝဲအံၤ စးထီၣ်ဖဲလၢသရၣ်တဂၤအံၤဟဝီလီၤအံၤ, ပှၤကညီတဆိၣ်က့တဂၤ ဆိၣ်က့တဂၤ အဝဲဘျါ ဘျါဝံၤဘျီဒီး ဆိၣ်က့လီၤလၢသီတဂၤဒီး မ့ၢ်အလိၣ်ဒ်လဲၣ်နၤ ကဒံကဒါတကးဒံးဘၣ်နၤ လၢဒူပူၤသဝီပူၤန့ၣ် ဒီးအဝဲထိၣ်ဆီသ့ၣ်မတၤမ့ၢ်ဂ့ၤ ကျီၢ်ပနၢ်သ့ၣ်မ့ၢ်ဂ့ၤ ပှၤခူပှၤကညီသ့ၣ်မ့ၢ်ဂ့ၤန့ၣ်နီၤ, တဘျီတခီၣ်န့ၣ် အဝဲ ပှၤ ထံၣ်မှံဒၣ် ဒူပူၤသဝီပူၤန့ၣ် လီၤဂာ်ကဲသိးတၢ် ပှၤဟးဒီးပှၤဘ့ၣ်ကဆှၣ်ထီၣ် ပှၤလဲၤပှၤက့ၤဒီးပှၤတူၢ်ဘၣ်ဝဲဒၣ်ဒ်သိးလၢခံလၢပျၢၤလၢဘုနၤ ပှၤဖဲန့ၣ် ပှၤတယာ်တဘၣ်ယဲၢ်ဘၣ် တၢ်ပှၤတထံၣ်လၢမဲာ်ဒီး ပှၤတဒုဘၣ်ဒု မ့မ့ၢ်အဝဲဒု အဝဲသူအီၣ်ဝဲဒၣ် အဝဲအတၢ်မုၢ်ဃၢ်မၤမၤလီၤ. ဘၣ်လဲၤမၤထူမၤထါပှၤညီတဂၤတဂၤနီၤ, ဒ်သိးဝဲကအီၣ်ဘၣ်ဝဲဒ်န့ၣ် ပှၤဒုးအိၣ်ဖဲန့ၣ်လီၤဒီး မ့ၢ်မုၢ်ဆါခီန့ၣ် ပှၤမ့ၢ်လဲၤလၢအဖံအါသ့ၣ်မ့ၢ်ဂ့ၤ, ပှၤမ့ၢ်လဲၤအိၣ်လၢအအိၣ်သ့ၣ်မ့ၢ်ဂ့ၤန့ၣ်, ပှၤအဝဲအိၣ်ဝဲမၤသးကဲသိးလၢအဝဲဘါဃိာ်ဘါဝးအဝဲ ကဲသိးနးဖုနးဖဲသ့ၣ်ဧါနီၤ, အဝဲအိၣ်တန့ၣ်, တဘျီတခီၣ်ဒီးအဝဲလဲၤလီၤဟးလၢဒူပူၤသဝီပူၤန့ၣ် ပှၤထံၣ်အီၤဒီးလီၤယူၤယီၣ်ပာ်ကဲယ့နၤ ဖဲန့ၣ်န့ၣ်လၢအကျါန့ၣ် အိၣ်ဝဲဒၣ်ဒီး အဝဲ ဖံသးပှၢ်တဂၤယ့, ဖံသးပှၢ်န့ၣ်အိၣ်ဒီးအလံၤမုၣ်တဂၤယ့, ဖံသးပှၢ်န့ၣ်အိၣ်ဒီးအလံၤမုၣ်တဂၤယ့, ဒီးလၢဒူပူၤသဝီပူၤန့ၣ် အဝဲပှၤ သူၣ်စၢ်သးဘီၣ်အကျါန့ၣ် ပှၤကိးဝဲဒီးလၢ အဝဲ ပှၤကိးဝဲဒၣ် သးစၢ်ထ့ဝ့ၤအိၣ်တဂၤယ့, သးစၢ်ထ့ဝ့ၤနီၤ, တၢ်လၢသးစၢ်ထ့ဝ့ၤတဂၤအံၤန့ၣ် ဒီး နီၢ်ဖီဖီနီၤ, တၢ်လၢဖံသးပှၢ်အလံၤမုၣ်တဂၤန့ၣ် အမံၤမ့ၢ်ဝဲဒၣ်နီၢ်ဖီဖီနီၤ, မ့ၢ်သးစၢ်အိၣ်ဒီးသးစၢ်ထ့ဝ့ၤနီၤ, တၢ်လၢသးစၢ်ထ့ဝ့ၤတဂၤန့ၣ် တမ့ၢ်လၢအဝဲပှၤကညီ အဝဲလံၤလူကျိၤဆှါ ထဲန့ၣ်တယၤဘၣ်ဆၣ်သနာ်က့ ဒိၣ်တၢ်ပိာ်ခွါဒုး မ့ၢ်ဘၣ်တဲဒုၣ်ဒ့ဘၣ်က့န့ၣ်လီၤ, မ့ၢ်ဘၣ်ကွၢ်ဒီး အအိၣ်ဒီးစိာ်တၢ်သ့ၣ်မတၤ စံးတၢ်ပိၢ်တၢ်သ့ၣ်မတၤဒီး ပှၤအဝဲဆွဲစိာ်န့ၢ်ပှၤပိာ်မုၣ်သးယဲနီၤ, ဖဲဖဲန့ၣ်ဘျီန့ၣ် အဝဲဖံသးပှၢ်အလံၤမုၣ်နီၢ်ဖီဖီအံၤန့ၣ် အဝဲ တနံၤန့ၣ် ဖံသးပှၢ်ဒီးအဝဲ အလံၤမုၣ်န့ၣ် ဆိကမိၣ်ဝဲဒၣ်လၢကလဲၤကၠီၤန့ၢ်ဝဲဒၣ် သရၣ်တဂၤအံၤ အဝဲအတၢ်သူတၢ်သၣ်တၢ်အီၣ်တၢ်အီက့နၤဧၢနီၤ, ဒီးဖဲဖဲန့ၣ် အဝဲသ့ၣ်လဲၤတချုးတုၤဒံးဘၣ်ဒီး ထံၣ်ဝဲလၢသရၣ် ဖၠၣ်ပူၤန့ၣ် အဝဲ တၢ်အိၣ်ညါဘှ့ဘှ့ဘှီဘှီကဆှဲကဆှီနီၤ, ဒီးလဲၤထီၣ်ကွၢ်ဒီးတထံၣ်သရၣ်က့ဘၣ် မ့ၢ်သရၣ်တဂၤလဲၤဖဲလဲၣ်က့ၤဖဲလဲၣ်နီၤ, ဖဲန့ၣ်လီၤဒီးအဝဲသ့ၣ် လဲၤကိးဝဲ ဝ့ၢ်သရၣ် ဝ့ၢ်သရၣ် တဲဝဲဒၣ်, မ့ၢ်လၢဝ့ၢ်ဖုဝါ ကိးဝဲ, ဒီးတထံၣ်ဘၣ်လီၤကၠိဖိ ပှၢ်ဖုဝါန့ၣ်ဟဲက့ၤလံနီၤ, အီတဲဝဲဒၣ် နီၢ်ဖီဖီဒီးဖံဧါ, နီၢ်ဖီဖီဒီးဖံဒီး သုဟဲဒီးသုတကိးကၠိ တဲဝဲဒၣ်ပကိးနၤ ပတထံၣ်နၤဒီးတဲဝဲဒၣ်, အီ မ့ၢ်ယၤန့ၣ်ဧါ, ဒီးခီဒုးဘၣ်လၢယတအိၣ်ဖဲဘၣ်ဒီးယလဲၤလီၤလၢ အဝဲဒူပူၤသဝီပူၤနီၤ, နီၢ်နီၢ်န့ၣ်ဃီန့ၣ် အဝဲလဲၤလီၤန့ၣ် ကဲသိးအဝဲ လဲၤ ဃုတၢ်တဂ့ၤတဝါဘၣ်ယၤန့ၣ်နီၤ, ကဲသိးတၢ်တဂ့ၤတဝါဘၣ် ကဲသိးလၢ ကဲသိးအဝဲဃုဝဲအကွဲးလၢကအီၣ်ဘၣ်ဝဲန့ၣ် အဝဲ လဲၤကတိၤတၢ်ဒီး အဝဲ အတၢ်မုၢ်ဃၢ်ညါန့ၣ်နီၤ, ဖဲန့ၣ်လီၤ အဝဲသူၣ်ထီၣ်ဝဲဒီးနးစ့ၣ်တဖျၢၣ်ယံၤယၤန့ၣ်, ဒီးလဲၤကတိၤဝဲဒီးနးစ့ၣ်န့ၣ် လၢနးစ့ၣ်န့ၣ် လဲၤထီၣ်ဘါတၢ်လဲၤပာ်န့ၢ်ဝဲအတၢ်အီၣ်တၢ်အီယၤန့ၣ်ဧါ, ဖဲန့ၣ်ဘျီဒုး နီၢ်ဖီဖီ ဟဲကၠီၤန့ၢ် တၢ်သဲးဘျီဒုး အဝဲသ့ၣ်ပိၢ်သကိးတဲသကိးဝဲတကၠိၢ်ဖိဘျီဒုး ဆၢဂ့ၤဆၢဝါလိာ်သးဒုးကက့ၤနီၤ, မ့ၢ်ဝံၤလီၤလၢလီၢ်ခံဖဲန့ၣ်န့ၣ် ဖဲနီၢ်ဖီဖီက့ၤန့ၣ် အဝဲသးစၢ်ထ့ဝ့ၤန့ၣ် အဝဲဟဲဒီးဘၣ်သဂၢၢ်လိာ်သးတိလိာ်သး, ဖဲန့ၣ်နီၢ်ဖီဖီကွၢ်ဃီသးစၢ်ထ့ဝ့ၤတဘျီဃီန့ၣ် ပှၤအသူၣ်စဲသးစဲဘၣ်သးစၢ်ထ့ဝ့ၤလံနီၤ, သူၣ်စဲသးစဲဘၣ်သးစၢ်ထ့ဝ့ၤလီၤတတဲဝဲဘၣ် ဖဲန့ၣ်လီၤဒုး ဖဲတဘျီဘျီန့ၣ် ဖဲသးစၢ်ထ့ဝ့ၤဟးထီၣ်ဟးလီၤသ့ၣ်ဒီး နီၢ်ဖီဖီမ့ၢ်တိၢ်နီၣ်အီၤ နီၢ်ဖီဖီမ့ၢ်ကွၢ်စုၣ်ဝဲန့ၣ် အဝဲ နီၢ်ဖီဖီသးစဲအီၤလီၤန့ၣ်, ဖဲဖဲန့ၣ်လီၤ အခိၣ်ဃိန့ၣ်လီၤဒီး အဝဲလၢလီၢ်ခံန့ၣ်လီၤဒီး ပှၤနီၢ်ဖီဖီဒီးထံသးတန့ၢ်လၢၤဘၣ်နီၤ, ထံသးတန့ၢ်လၢၤဘၣ်ဘျီဒီး တနၤန့ၣ် အဝဲအိၣ်တၢ်ဆိကမိၣ်ထီၣ်ယၤလဲၣ် တဲဘၣ်လၢအဖံမံန့ၣ် အဝဲဟးဝဲကစုကစုလီၤဒီး အဝဲဆိကမိၣ်ယၤမ့ၢ်လဲၤလၢသရၣ်အိၣ်ဒီး ယကဘၣ်မၢသရၣ်မၤန့ၢ်ယၤတၢ်အူတၢ်ပီၣ် သရၣ်မၤန့ၢ်ယၤ ဒဲးရဲၣ်ဒ်လဲၣ်လၢ သးစၢ်ထ့ဝ့ၤတဂၤအံၤ ယကွၢ်အီၤဒီး ယကဃ့ကအဲၣ်အီၤ ကအဲၣ်အီၤတဘူးယဲၢ်ဘၣ်နီၤ, တုၤလၢအဝဲမ့ၢ်ထံၣ်ယၤဒီး အဝဲသးအိၣ်ဒၣ်ဝဲယၤသွးဒ်ယၤန့ၣ်နီၤ, ဒီးဖဲဖဲန့ၣ်ဘျီဒီး အဝဲနီၢ်ဖီဖီန့ၣ်လဲၤဝဲ, နီၢ်ဖီဖီလဲၤဝဲ လဲၤဝဲလၢမုၢ်နၤခီဒီးဖဲန့ၣ်, လဲၤဝဲလၢမုၢ်နၤခီဒီးဘျီန့ၣ်ဒီး အဝဲ လဲၤဝဲကစုကစုကစုလီၤလၢမုၢ်ဟါန့ၣ် အဝဲလဲၤဟး အဝဲလဲၤဟးဘျီဒီး အဝဲလဲၤဘျီဒီး အဝဲထံၣ်ဝဲလၢသရၣ်န့ၣ် အဝဲဆ့ၣ်နီၤဘျီဒီး ကိးကတိၤသကိးန့ၣ်မတဂၤလဲၣ် တဲဝဲသီၣ်မူတူမူတူဘျီဒီး ဖဲန့ၣ်လီၤဒီး သရၣ်န့ၣ်ကးဘၢကြဲးခဲလၢာ်ဖဲန့ၣ်, ဖဲန့ၣ်ဘျီဒီး အဝဲ နီၢ်ဖီဖီန့ၣ် လဲၤထီၣ်ဝဲလီၤဒီး ဒိတကျိးဝဲကျဲတီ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  ဝ့ၢ်သရၣ် ဝ့ၢ်သရၣ်တဲဝဲ, ဒီးဖဲန့ၣ်သရၣ်နၢ်ဟူလီၤ, အဝဲဖဲန့ၣ်လီၤန့ၣ် ဖဲန့ၣ် အဝဲတချုးလၢအဝဲကိးသရၣ်ဒီး အဝဲနၢ်ဟူလၢသရၣ်န့ၣ်တဲ, နၢ်ဟူလၢသရၣ်တဲလီၤလၢကျဲ ဝဲဒိတကျိးဝဲကျဲ, သရၣ်ကဲ ဝ့ၢ်သရၣ် ဝ့ၢ်သရၣ် ဘျီဒီး သ သရၣ်န့ၣ် ဆိပတၢၢ်ဝဲ အတၢ်ဂ့ၢ်တၢ်ကျိၤန့ၣ်ခဲလၢာ်နီၤ. ဆိပတၢၢ်ဝံၤအတၢ်ဂ့ၢ်တၢ်ကျိၤန့ၣ်ခဲလၢာ်ဘျီ အဝဲကွဲးနုာ်ဝဲနီၤ ပှၤပၢ်လၢအိးထီၣ်ဝဲကြဲးန့ၣ် ဒီးအဝဲတဲဝဲဒၣ် တၢ်လံၤမုၣ် ဒီးနၤလၢမုၢ်နၤခီအံၤတဂၤလီၤန့ၣ် ဟဲလီၤဒ်လဲၣ်နီၤ တဲဝဲ ဖဲန့ၣ်လီၤဒီး တၢ်စၢ်မုၣ်နီၢ်ဖီဖီန့ၣ် တဲဘၣ်အီၤလၢ သရၣ်ယဟဲလၢနအိၣ်အံၤန့ၣ် ပှၢ်ယအိၣ်လၢမုၢ်နၤခီယမံတန့ၢ်ဘၣ် တဲဝဲဒၣ်. တၢ်သ့ၣ်ယုၢ်ဒီးတၢ်မိၣ်ဟဲတဲဘၣ်နၤတၢ်တမံၤနီၤ တဲဝဲန့ၣ် အဲၣ်ဒိးတဲမတၤလဲၣ် တဲဝဲဒၣ်. တဲဝဲလၢသးစၢ်ထ့ဝံၤန့ၣ် ယစဲးအီၤ တဲဝဲဒၣ် အဃိန့ၣ်ဒီး ယကဘၣ်မၤယလဲၣ်သ့ၣ်ညါဘၣ် အခိၣ်ဃိန့ၣ် ယဟဲလၢနအိၣ်ယလိၣ်ဘၣ် နတၢ်မၤစၢၤတမံၤ အဝဲတဲဝဲဒၣ် နမ့ၢ်လိၣ်ဘၣ်ယတၢ်မၤစၢၤဒုး ကဲဂ့ၤလံမ့ၢ်ယၤန့ၣ် တဲဝဲဒၣ်. နမ့ၢ်လိၣ်ဘၣ်ယတၢ်မၤစၢၤဒုး အဝဲ နကဘၣ်မၤစၢၤဂ့ၤယၤက့ တဲဝဲဒၣ်. ဖဲန့ၣ်သးစၢ်မုၣ်န့ၣ်တဲအီၤလၢ ယကဘၣ်မၤစၢၤဂ့ၤနတၢ်မနုၤလဲၣ်. အိၣ်လံ တဲဝဲဒၣ် တလိၣ်ဘၣ်နီၤ. ဖဲန့ၣ်ဘျီဒီး မ့မ့ၢ်ယၤန့ၣ်ဒီး အန့ၣ် အပ့အယူၤန့ၣ်မး မ့မ့ၢ်ယၤန့ၣ်ဃီဒီး ဖဲန့ၣ်ဘျီန့ၣ် အဝဲတဲဝဲဒၣ် မ့ၢ်ယၤန့ၣ်န့ၣ် အဝဲဘံၣ်မဲာ် ဆ့ၣ်နီၤဘါလီၤတၢ် ဖဲန့ၣ် ဆ့ၣ်နီၤဘါလီၤတၢ် ယကမၤန့ၢ်နၤတၢ်အူတၢ်ပီတဖျၢၣ်ဖဲန့ၣ် လၢ သးစၢ်ထ့ဝံၤန့ၣ်ဒုး မ့ၢ်ထံၣ်နၤဒုးကွၢ်နၤဂ့ၤလီၤ တဲဝဲဒၣ်. ဖဲန့ၣ်ဘျီဒုး အဝဲ သးစၢ်နီၢ်ဖီဖီန့ၣ်ဒုး အဝဲဘံၣ်လီၤမဲာ်ဒီးဘါထီၣ်တၢ်ဝဲန့ၣ် ဘျီဒီး အဝဲဖုဝါန့ၣ် အဝဲတံၤဖိကါအံၤန့ၣ် အဝဲထုးထီၣ်ဝဲတၢ်အူတၢ်ပီလီၤန့ၣ် အဝဲသီနုာ်လီၤဝဲအတၢ်တဂ့ၤတၢ်တဝါဘၣ်တဒုန့ၣ် လၢ နီၢ်ဖီဖီအသးပူၤန့ၣ် ပှၤဖဲန့ၣ်နီၢ်ဖီဖီန့ၣ် ကဲထီၣ်က့ၤအီၤပှၤခံဂၤန့ၣ် အဝဲ ဖဲန့ၣ်လီၤဒီး အဝဲတဲနီၢ်ဖီဖီန့ၣ် နက့ၤအီၤ တဲဝဲဒၣ် လီၢ်ခံန့ၣ် သးစၢ်ထ့ဝံၤန့ၣ် မ့ၢ်ထံၣ်နၤန့ၣ် စဲးနၤလီၤဖဲန့ၣ်. ဖဲန့ၣ်ဘျီန့ၣ် အဝဲက့ၤလီၤန့ၣ် အဝဲတူၢ်ဘၣ်ဝဲတမံၤနီၤ ပှၤအဝဲက့ၤလီၤလၢအဖံဟံၣ်န့ၣ် ဝဲက့ၤလီၤဝဲသူၣ်ဝံၤသးဝံၤအသးလၢတၢ်သွံၣ်တၢ်ကဝီၤနၤ ဖဲန့ၣ်ကစၢ်သ့ၣ်ညါလီၤသးဘၣ် တၢ်သူၣ်ဝံၤသးဝံၤသးလၢတၢ်သွံၣ်တၢ်ကဝီၤဒီးဖဲန့ၣ် တၢ်သူၣ်ဝံၤသးဝံၤအသးလၢတၢ်သွံၣ်တၢ်ကဝီၤဘျီ ပှၢ်ဝဲကွၢ်လီၤဝဲအဖံန့ၣ် ပှၢ်ဖဲန့ၣ်လီၤဒီးအဖံန့ၣ် နီၢ်သးလီၤဃုကွၢ်အီၤက့ၤ ဃုကွၢ်လံကွၢ်အီၤဒီးအိးဆီဒၣ်လီၤ. လီၢ်ခံဒီးအဝဲထံၣ်အလံၤမုၣ်ဟဲက့ၤလီၤ တဲဝဲဒၣ် တၢ်လံၤမုၣ် နလဲၤနက့ၤဖဲလဲၣ်. တဲဝဲဒၣ်ဖံ ယလဲၤနီၢ်ကၠိၣ်ဝဲလဲၣ် တဲဝဲဒၣ်ဖံ ယ မံနီၢ်သးဒီးတၢ်မိၣ်လဲၤဟးသးတၢ်လီၢ်ခံဒီး တဲဝဲဒၣ်. တဲဝဲဒၣ်တမ့ၢ်ဘၣ်ဒီး ယလံ ယဟးဃုန့ၣ် ကိးနီၤဖးယံၤန့ၣ် ကဘၣ်လဲၤတကၠိၣ်နၤ တမ့ၢ်ဘၣ်. ဖဲန့ၣ်လီၤဒီးအဝဲကွၢ်ဝဲဒၣ်အဖံန့ၣ် ပှၤတၢ်မိၣ်အီၣ်ဝဲသးလၢအဖံနီၤ. ဖဲန့ၣ်အဝဲတဲလံဝဲအဖံကဒံကဒါ တဲဝဲဖံ တၢ်ကတဲကသွံဒၣ်နၤတမံၤတဲဝဲ. ဖဲန့ၣ်ဘျီဒီး အဝဲ ဖိဟူထီၣ်ဝဲအဖံလီၤဒီး ဖဲန့ၣ်အဝဲထုးထီၣ်ဝဲဒၣ်အဃဲၤဖိတဘ့ၣ်လီၤဒီး အဝဲဆဲးဝဲအဖံဖျိၣ်ဃံန့ၣ်ဒီး အချၢဃံန့ၣ် အဖံန့ၣ်သံ, အဖံသံဘျီ ဝဲထုးထီၣ်ဝဲအဒီတဘ့ၣ်အဃဲၤတဘ့ၣ်န့ၣ်လီၤ. အဝဲ အဖံလီၤဃံလီၤ အဝဲဟံးအီၣ်ထုးအီၣ်ဝဲအဖံ အသူၣ်အသးဖဲန့ၣ် ဖဲန့ၣ်ဝဲဟံးထုးအီၣ်ဝဲအဖံအသူၣ်အသးလီၤ ပှၢ်ကၠိဖိလီၤဒီး ပှၢ်ဝဲမၤကဆှဲကဆှီက့ၤသး အဝဲက့ၤမံယၤနၤ. ဖဲန့ၣ် မုၢ်မ့ၢ်ဝါထီၣ်န့ၣ် ဝဲမၤသးကဲသိးပှၤနီၢ်မၢလီၤ. မုၢ်မ့ၢ်နၤခီန့ၣ် တၢ်ထီၣ်ဒိးအီၤလံယၤန့ၣ် တၢ် ပှၢ်ဖဲန့ၣ်ဘျီဒုး အဝဲ တဒူတဝီပူၤန့ၣ် တၢ်ဟူထီၣ်သါလီၤလံနၤဧၢနီၤ, တၢ်ဟူထီၣ်သါလီၤလံဘျီ, ပှၢ်ပှၤထံၣ်လၢအဖံသံယၤဘျီ ဝ့ၢ်တၢ်အံၤဒူပူၤတဝီပူၤလၢခံလၢပျၢၤတၢ်တမၤ သးကဲနီတဘျီမးလဲၣ်နီၤ, ဖဲန့ၣ်ဘျီဒီးပှၢ် အဝဲယဒုး ပှၤဒူဖိတဝီဖိဖဲန့ၣ်သ့ၣ်တဖၣ်ဒီး အဝဲသ့ၣ် တပီတပီတဲသကိးတၢ်လီၤဒီး လဲၤကုၢ်ထီၣ်က့ၤဝဲဒၣ် မၤဂ့ၤမၤဝါက့ၤဝဲဒၣ် ဖံသးပှၢ်တဂၤအံၤန့ၣ်, မၤဂ့ၤမၤဝါထီၣ်လၢလီၢ်ခံလီၤဒီး ယံာ်ယံာ်န့ၣ် အဝဲ ကဲထီၣ်ဒီးသးဒီးနၤဖဲန့ၣ်, ပှၢ်ကဲထီၣ်ဒီးသးဒီးဘျီ မ့ၢ်တုၤလၢမုၢ်နၤခီနီၢ်ဖီဖီန့ၣ် ဟးဒီးလံနၤဖဲန့ၣ် ဟးအီၣ်ပှၤကညီ, ယံာ်ယံာ်အဝဲ လဲၤလၢအဝဲဖုသးပှၢ်တဂၤအိၣ်က့ၤ, ပှၢ်ပှၢ်တပှၢ်ပှၢ်ယါန့ၣ်မး, ကအိၣ်ဝဲဒၣ်ဖဲအနံၣ် 50 ဒီးယန့ၣ်ဘၣ်တဂၤန့ၣ်, ဖဲန့ၣ်ဘျီဒီး အဝဲ လၢမုၢ်နၤခီန့ၣ် အဝဲဆိကမိၣ် ကဲသိးဝဲ ဆိကမိၣ်ဒီးအဝဲကလဲၤလီၤ ကွၢ်က့ၤအထိၣ်ကွၢ်က့ၤဆီဂၤသ့ၣ်လၢမုၢ်နၤခီန့ၣ် ကဲသိးထိၣ်ဆီသ့ၣ်မတၤကိးဝဲန့ၣ်လီၤ. အဝဲလီၤကွၢ်ထိၣ်ဆီဘျီဒီး အဝဲထံၣ်လၢနီၢ်ဖီဖီန့ၣ် အ့ၣ်ထုးအီၣ်ဝဲဒၣ်အဆီန့ၣ် အ့ၣ်ထုးအီၣ်ဒီးနီၢ်ဖီဖီထံၣ်အီၤဘျီဒီး နီၢ်ဖီဖီလူၤပှီၤဒီးအီၤဒီးဘျီဒီး ဝဲပျံၤဒၣ်ဝဲစံၣ်ဝဲခီၣ်ဘၣ်တိၢ်လီၤဃံဒံး, နီၢ်ဖီဖီပှီၤဘျီဒီး အ့ၣ်ဝဲဒၣ်ကိးယူဘိတဘှံးဝဲသုၣ်ဘျီ, အ့ၣ်ထုးထီၣ်က့ၤဝဲဒၣ်ဒီး အဝဲအသူၣ်အပှ့ၤအကဖုလီၤန့ၣ် ပှၤဖဲန့ၣ်ဘျီဒီး လီၢ်ခံဒီးတၢ်ဟူထီၣ်သါလီၤဒီးလံနၤ ဖဲန့ၣ် ပှၤဖဲန့ၣ်ဘျီဒီး မၤတဘၣ်လၢၤဘၣ် ဖဲန့ၣ်ဘျီဒီး ပှၤကလဲၤကုၢ်ဝဲပှၤကညီတဟါညါအံၤ, တဟါညါန့ၣ် ပှၤကလဲၤကုၢ်ပှၤကညီဘျီဒီး တနံၤန့ၣ် ပှၤကကုၢ်ပှၤကညီဘျီဒီး ပှၤတဲကုၢ်ပှၤကညီန့ၣ်ဒီး အဝဲပှၤတကုၢ်ဝဲယံာ်ယံာ်ဘၣ်, ပှၤခိးသးကွၢ် ပကကုၢ်ဖဲတဝီဃၢၤအံၤလီၤ တဲဝဲဒၣ်. ဖဲန့ၣ် ပှၤတံၤတိာ်ဒုးသးပှံၤအီၣ်တၢ်လံ, တံၤတိာ်လီၤန့ၣ်, တံၤတိာ်သးပှံၤအီၣ်တၢ်ဘျီဒုး, တံၤတိာ်ဒုးသ့ယဲၢ်ဖဲန့ၣ် ကဲးန့ၣ်မး တံၤတိာ်လီၤဒုး, ကွၢ်တၢ်လဲၤခီဖျိအိၣ်ယဲၢ်န့ၣ်, တၢ်ဝဲဒုးပကဘၣ်ခိးလီၤ တဲဝဲဒၣ်, ဘၣ်ခိးက့ၤဒီးကလဲၤလီၤ ဘၣ်ခိးကွၢ်လီၤ. ဖဲန့ၣ်ဝဲ ဖဲပှၤကုၢ်ထီၣ်ပှၤကညီဝံၤ လီၤကယၤက့ၤယီယီန့ၣ်ဒုး ပှၤ အဝဲ တၢ်တနၤန့ၣ် ဘၣ်လၢ အဝဲကဲသိးလါပှဲၤက့ၤနၤဧၢ, ဘၣ်လၢလါပှဲၤက့ၤဘျီ ပှၤ ဆ့ၣ်နီၤ အဝဲပှၤသးစၢ်ဖိတဂၤက့ၤ ခိးတၢ်နီၤ ပှၤသးစၢ်ဖိတဂၤန့ၣ်, ပှၤသးစၢ်ဖိတဂၤန့ၣ် ခိးတၢ်ဘျီ အဝဲတကၠိၢ်ဖိ အဝဲခိးတၢ် ခိးတၢ်ဘျီဒီးကဲသိး အဝဲခိးတၢ်န့ၣ်ဘိးဒီး အဝဲ ကျီၢ်ကရၢက့ၤဖဲန့ၣ်, ပနၢ်ကရၢသဲးဖဲန့ၣ်, ဘျီဒီးတကၠိၢ်ဖိပနၢ် အဝဲ ကိးသီၣ် ကဲသိးပျံၤတၢ်ဖုးတၢ်မနုၤန့ၣ် ကျီၢ်စံၣ်သီၣ်, ဖဲန့ၣ်လီၤ အဝဲလဲၤကွၢ်ကွၢ်လီၤ အဝဲထံၣ်လၢ နီၢ်ဖီဖီမၤဘၣ်ဝဲလဲၣ်, နီၢ်ဖီဖီအ့ၣ်ထုးအီၣ်တၢ်အသွံၣ်အကၠီလဲၤလဲၤ ဖဲန့ၣ်ဘျီဒုး အဝဲ ထုးထီၣ်ဝဲဒီးအကျိခိၣ်ဝဲကခးဝဲဒီး နီၢ်ဖီဖီဖုဒ်စံၣ်ဒ် လူၤခးဝဲတချုးနီၤ လူၤခးတချုးလီၤ, ပှၢ်ဖဲန့ၣ်လီၤ အဝဲက့ၤတဲဘၣ်ဝဲဒၣ် တံၤတိာ်န့ၣ်နီၤ က့ၤတဲတံၤတိာ်လီၤ တဲ ဝဲတံၤ ဝဲတံၤတိာ် ဝဲတံၤတိာ် တဲဝဲဒၣ် ဟါညါယထံၣ်လၢမဲာ်လံတကံလၢၤ တဲဝဲဒၣ်, ဒူပတဝီပူၤတၢ်ကဲထီၣ်သး ပှၤအီၣ်ဝဲဒၣ်ပှၤသူၣ်ပှၤသး ဟးအ့ၣ်ပှၤကိးယူဘိ အီၣ်ပှၤသွံၣ်ဒီး တၢ်ယိၤတၢ်ပျဲၤဒုန့ၣ်ဒုး တမ့ၢ်တၢ်နီတမံၤဘၣ် မ့ၢ်ဝဲဒၣ်နီၢ်ဖီဖီလီၤမး တဲဝဲဒၣ်, နီၢ်ဖီဖီဧါ တဲဝဲ, မ့ၢ်မ့ၢ်ဧါန့ၣ် တဲဝဲဒၣ် နဟးတဲကြီတၢ်ဃီဧါ သးစၢ်သ့ဝ့မးတခီန့ၣ်, သးစၢ်သ့ဝ့န့ၣ် တဲဝဲဒၣ်သ့ဝ့, နအံၤမ့ၢ်အမ့ၢ်ယၤ နဟးတဲကြီတၢ်နကးကိးဃီ, ကးကိးဝဲလဲၣ် တဲဝဲတံၤတိာ် ယထံၣ်လၢမဲာ်ဒီး နမ့ၢ်ယခိးက့ၤဒီး တဲဝဲဒၣ်, ခဲအံၤယထံၣ်လၢမဲာ်ဒီး နတနာ်အီၣ်ယၤလီၤ ယမၤဘၣ်ယၤ တဲဝဲဒၣ်, ပှၢ်ဖဲန့ၣ်ဘျီဒုး အဝဲတံၤတိာ်ဒုး တဲဝဲဒၣ်ကဲ မ့ၢ်ကန့ၣ်ဒုး ပကလဲၤလၢနီၢ်ဖီဖီဟံၣ်ဒံး တဲဝဲဒၣ်, ပှၤလဲၤဝဲလၢနီၢ်ဖီဖီဟံၣ်န့ၣ်, ပှၤလဲၤဝဲလၢနီၢ်ဖီဖီဟံၣ်ဘျီ, မ့ၢ်ဝဲလဲၣ်နီၤ, ပှၤလဲၤလၢနီၢ်ဖီဖီဟံၣ်ဘျီဒီး ပှၤထံၣ်ဝဲဒၣ်နီၢ်ဖီဖီန့ၣ် မံတလၢအကျိးအကျးယဲယၤန့ၣ်န့ၣ်, ဖဲန့ၣ်ပှၤတနာ်အီၣ်ဒီးသးစၢ်သ့ဝ့လၢၤဘၣ်နီၤ, ပှၤတနာ်ဒီးပှၤတနာ်အီၣ်သးစၢ်သ့ဝ့လၢၤဘၣ်ဘျီ, ပှၤသးစၢ်သ့ဝ့န့ၣ်ဒုး သးဘၣ်ဒိလီၤလံ တဲယထံၣ်ဒီးမ့ၢ်ယခးထွဲဒီးကျိဒီးသုကျိသီၣ်ဒီးသုနၢ်ဟူဒီး တဲဝဲဒၣ်, ယတဲသုသုတကနၣ်ဒီး, ဖဲန့ၣ်ဘျီဒီး အဝဲ လၢလီၢ်ခံန့ၣ် ပှၤပာ်သူၣ်ပာ်သးက့ၤဝဲနီၤ ပှၤဒိးနူဒိးနၢ်မ့ၢ်မံန့ၣ်, ကဲ, သုမ့ၢ်ထံၣ်လၢပှၤဟဲအီၣ်ယဲ ဒိထီၣ်ကျိးတိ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 နီၤ မ့ၢ်အက့ၤစံၣ်ဖဲလဲၣ် လဲၤလူၤကွၢ်နီၤ, ဖဲန့ၣ်ဘျီန့ၣ်ဒုး ပှၤဟ့ၣ်လီၤလိာ်သးတၢ်ကူတၢ်ဖးလီၤဒုး, ပှၤခိးဝဲ ယံာ်ဝဲအိၣ်ခိးတသီခံသီဘၣ် ပာ်သူၣ်ပာ်သးပှၤထံၣ်ဒံးဘၣ်နီၤ, လၢအဝဲလါသံဒုးဝဲဒီးလါဘၢတနၤန့ၣ်နီၤ, တၢ်ခံးယုၢ်နီၤ ဖဲန့ၣ်ဘျီန့ၣ်ဒုး အိၣ်တကၠိၢ်ဖိန့ၣ်ဖဲန့ၣ် ဘၣ်လၢ ဘိး11 နၣ်ရံၣ်ဒီးယၤန့ၣ်, ပှၤ ကျီၢ် ပှၤပနၢ်ဒီးပျံၤတၢ်စံၣ်သီၣ်ဒီးလံနၤ ဖဲန့ၣ် ပှၤလဲၤလီၤကွီၢ်လီၤ ပှၤထံၣ်လၢနီၢ်ဖီဖီဟဲဒီးလံနၤ, နီၢ်ဖီဖီဆံၣ်လီၤအီၣ်ဒၣ်အုးဒီးသွံၣ်ဒီးကၠီသ့ၣ်မတၤလီၤဒီး ဖဲန့ၣ် ပှၤဒိထီၣ်ကျိးလီၤဒီး ပှၤကိးပသူလီၤဝဲ စံၣ်စံၣ်စံၣ်ဝဲက့ၤစံၣ်ဝဲလၢဖၠါန့ၣ်, ပှၤလၢထံၣ်အီၤတဂၤန့ၣ် လူၤဝဲထံၣ်အီၤလၢဖၠါလီၤဒီး ပှၤက့ၤကွၢ်ဝဲနီၤ, ပှၤက့ၤကွၢ်လီၤစံၣ်စံၣ်အီၤလၢဖၠါလီၤဒီး ဘျီန့ၣ်အဝဲ ပှၤအဝဲက့ၤအိၣ်ဝဲလၢဖၠါဖီလာ်န့ၣ် အဝဲက့ၤအိၣ်ဝဲဃဲလၢဖၠါဖီလာ်န့ၣ်, ဘျီဒီးပှၤက့ၤလီၤ ပှၤလဲၤလဲၤပှၤလဲၤဃုဘျီဒီး ပှၤကွၢ်လၢသရၣ်တဂၤဒီး ဆ့ၣ်နီၤဘါတၢ် ရိးတၢ်အူတၢ်ပီသ့ၣ်ကကနၤနၤနီၤ ဖဲန့ၣ်, ပှၤဖဲန့ၣ်ဘျီဒုး အဝဲပှၤထံၣ်လၢနီၢ်ဖီဖီလီၤဒီး ပှၤလူၤလူၤပှၤက့ၤလီၤလၢပှၤထံၣ်လၢဖၠါဖီလာ် ပှၤနီၢ်ဖီဖီဆ့ၣ်နီၤပျံၤတၢ်ယ့ၣ်န့ၣ် ပှၤလဲၤအဂၤအါဒီးဟဲဒီးမ့ၣ်အူဟဲဒီးဖးဆါဟဲဒီး တဘျီလီၤလၢလီၢ်ခံလီၤန့ၣ် ပှၤ အဝဲနီၢ်ဖီဖီဒုး အဝဲထံၣ်အီၤ ပှၤကညီဒီး ထးခိၣ်ဒီးသူၣ်ဒီးကၠီပျံၤတၢ်ဖုးတၢ်ယ့ၣ်န့ၣ် ပှၤကညီဂၤအါဘျီတၢ် ပှၤဝံပှၤကလၤနၢၤ တၢ်ဝံတၢ်ကလၤယၤသ့ၣ်နီၤ ဖဲန့ၣ်ဘျီဒီးပှၤ ဖဲန့ၣ်ဘျီဒုး အဝဲ ပှၤကိးဝဲဒၣ်န့ၣ် နီၢ်ဖီဖီ တဲဝဲယၤအံၤတမ့ၢ်နီၢ်ဖီဖီဘၣ် တဲဝဲဒၣ်, ယၤအံၤပှၤတဂၤဒၣ်ကဲယ့ၣ်, တမ့ၢ်ဘၣ် နၤန့ၣ်နီၢ်ဖီဖီလီၤ, နကဲထီၣ်သးတၢ်ကကါအံၤမ့ၢ် လိၣ်က့ၣ်အသးဒ်လဲၣ်နၤ မ့ၢ်မတၤလဲၣ်, ဖဲန့ၣ်လၢလီၢ်ခံလီၤဒုး အဝဲတဲဒုးနဲၣ်ဝဲလၢသရၣ်န့ၣ်, ပှၤဝဲတဲတဘူၣ်တဘၣ်လီၤ အဝဲဒုးနဲၣ်ဝဲလီၤ ပှၤဝဲလဲၤကိးဝဲလၢသရၣ်န့ၣ်, သရၣ်တဲဝဲယတသ့ၣ်ညါခိၣ်သ့ၣ်ညါခံယဲၢ်ဘၣ် တၢ်ကၠိယပှၤဝဲလံတၢ်တပှၢ်ယဲၢ်နၤ, သရၣ်န့ၣ်လံတၢ်ပူၤတၢ်ဘျီလၢလီၢ်ခံလီၤ ပှၤဒူဖိတဝီဖိဖဲန့ၣ်လီၤဒီး အဝဲ တက့ၤလၢၤဘၣ်တနၤန့ၣ်လီၤဒီး ဖဲဖၠါပူၤန့ၣ် အဝဲဒုး အိၣ်ဖှိၣ် ဒီးသရၣ်ဖဲန့ၣ် ညံသရၣ်ဝဲအပှၢ်သရၣ်ဝဲန့ၣ် ဃုဂ့ၢ်လီၤသရၣ်ကမၤဝဲသ့ၣ်ဒီးတၢ်အူတၢ်ပီနၤဧၢ ဖဲန့ၣ်, ဘျီဒီးပှၢ်သရၣ်ကမၤဝဲသ့ၣ်တၢ်အူတၢ်ပီလီၤ, သရၣ်ရိးထီၣ်ဝဲတၢ်အူတၢ်ပီလီၤ တပှၢ်တဝီဖိန့ၣ် ဘၣ်ဒိဝဲတဂၤတဂၤ ပျဲလီၤဝဲနီၢ်ဖီဖီလီၤ နီၢ်ဖီဖီန့ၣ် ကံၣ်ပှီၤဝဲဒၣ် အဝဲပှၤတဝီဖိန့ၣ် တဂၤဝံၤတဂၤ တဂၤဝံၤတဂၤ ဟးအံဝဲဒၣ် အကိာ်ဘိအီဝဲဒၣ်သွံၣ် ဟးအံအဖုစၢၤဝဲဖဲန့ၣ်လီၤ ပှၢ်တဘျုးဂၤ ပှၤတဝီဖိန့ၣ် သံအိၣ်သၢဂၤလွံၢ်ဂၤက့ၤဖဲန့ၣ်, သၢဂၤလွံၢ်ဂၤက့ၤဘျီဒုး ဖဲန့ၣ်လၢလီၢ်ခံလီၤတံၢ်တိာ်ဒုး ကွၢ်ဝဲဒၣ်တလိၤလၢၤဘၣ်နီၤ, တံၢ်တိာ်န့ၣ်ဒုးထုးထီၣ်ဝဲဒၣ်အတၢ်အူတၢ်ပီက့ၤ မ့ၢ်နၢၤဒီးနၢၤလီၤ မ့ၢ်တနၢၤဘၣ်ဝံၤလီၤဖဲန့ၣ်, ပှၤတံၢ်တိာ်ရိးထီၣ်ဝဲအတၢ်အူတၢ်ပီတၢ်ထုကဖၣ်ဒီးဝံၤဘျီဒီး တံၢ်တိာ် အဝဲ ထုကဖၣ်သးကမဲာ်အလီၤဒုး တံၢ်တိာ် တဲဝဲဒၣ်နီၢ်ဖီဖီ နကမၤယၤတပှၢ်ကတၢၢ်ဧါ ဖဲန့ၣ် အဝဲကဟဲပိာ် ဟဲပိာ်လီၤ တဲဟဲပိာ်ဝဲတတုၤဒံးဘၣ်လီၤန့ၣ် တကဲသိး တံၢ်တိာ်န့ၣ် အဝဲ ဖီၣ်န့ၢ်ဝဲဒၣ် ကဲသိးထံသိးဃီဧါ အဝဲဒုးလီၤန့ၣ် ကဲသိး ဟီၣ်ခိၣ်ကမူၣ်ဃီ ဖှံဝဲလီၤ ဘၣ်ဝဲနီၢ်ဖီ ကဲသိးကိၢ်အူကိၢ်ဖးသိးဖဲန့ၣ်လီၤန့ၣ် ပှၢ်တူၢ်ဝဲတကဲလၢၤဘၣ်နီၤ, ပှၤဒီးကဟဲ တံၢ်တိာ်ဖှံ မ့ၢ်ဒီးဟဲဒီးတံၢ်တိာ် မၤဒီးဝဲဒီးနီၣ်လဲၤတကုၤတီပၠးဃီ ပှၢ်ဖှံပၠးတီပၠးဖဲန့ၣ်လီၤ ပှၢ် ဝ့ၢ်ဖဲန့ၣ်လီၤဒီး သရၣ်တဂၤန့ၣ် အဝဲအတၢ်တဒုန့ၣ်တနၢၤ အဝဲတဒုဘျီ တကၠိၢ်ဖိလီၤန့ၣ် အဝဲကံၣ်ထီၣ်ဝဲလီၤန့ၣ် အဝဲကံၣ်ထီၣ်ဝဲဘျီ အဝဲ နီၢ်ဖီဖီန့ၣ် လီၤဃံၤဝဲဖဲန့ၣ်ဘျီ အဝဲ က့ၤပူၤက့ၤဝဲလၢသရၣ်ဒီး ပှၤဝဲက့ၤပူၤလီၤက့ၤလၢသရၣ်ဘျီ ပှၢ်သရၣ်ဂၤန့ၣ် အဝဲ တၢ်က့ၤပူၤထီၣ်ဒီးလီၤ ကဟဲပိာ်ဃီၤဝဲဒၣ်တံၢ်တိာ်န့ၣ် ကဟဲမၤဝဲဒၣ်တံၢ်တိာ်ဘျီ ပှၢ်တံၢ်တိာ်ဃီဒီး တၢ်အူခါန့ၣ် ပှၢ်နၢၤအီၤက့ၤနီၤ ဖဲန့ၣ်ဘျီဒီး တံၢ်တိာ်ဖီၣ်န့ၢ်ဝဲဒၣ်ပျံၤတဘိ တံၢ်တိာ်တဲဟဲကၠီပျံၤတဘိ ဖဲန့ၣ်ဟဲကၠီပျံၤတဘိ တံၢ်တိာ် အဝဲ ဖျ့ဒီးကၢတံၢ်ဝဲထံၣ် နံၣ်ညီသွးနီၤ နံၣ်ညီသွးဘျီဒီး ပှၢ်သရၣ်တဂၤဒုးဃိးတန့ၢ်လၢၤနီၤ ဃိးတန့ၢ်လၢၤဘၣ်ဘျီ အဝဲသရၣ်တဂၤန့ၣ် ဃ့သကွံၢ်ကညးက့ၤဝဲ တဲဒၣ်မၤယၤဒ်အံၤတဂ့ၤနီၤ ခိၣ်ဃိန့ၣ်ဒီး ယဆိကမိၣ်သးလၢ ယ တအဲၣ်ဒိးမၤဒ်အံၤဘၣ်နီၤ ဘၣ်ဆၣ်သနာ်က့တၢ်ကဲသးလီၤ တံၢ်တိာ်တဲဝဲဒ်လဲၣ်လီၤ လီၤကၠိဖိလီၤဒီး ပှၢ် တံၢ်တိာ်တဲနသူတၢ်ဒုးန့ၣ် မတၤဒ်လဲၣ် ဒုးနဲၣ်ယၤထံၣ်ပှၢ်ဖျၢၣ်နီၤ ကၠိဖိလီၤဒီး အဝဲ ဒုးနဲၣ်ဝဲဒၣ်ထံၣ် မ့ၢ်ဝဲလဲၣ်နီၤ အဝဲမှံဃာ်ဝဲဒၣ် ပှၤသံအကလၤနီၤ အဝဲ အိၣ်ဒီးပှၤစုမ့ၢ် ပှၤခီၣ်မ့ၢ် ပှၤခိၣ်ဆူၣ်ခိၣ်ဒ့ဖဲန့ၣ်ဒီး ပှၤဆံးဃာ်က့မတၤဒုးက့ဒီးဖဲန့ၣ်ဝဲ ဖဲန့ၣ်ဘျီဒီး ပှၤတံၢ်တိာ်တဲဝဲတၢ်တခါအံၤဒုး နကဘၣ်ဒွဲၣ်အူဂ့ၤ နကဘၣ်မၤမိၢ်မိၢ်နီၢ်နီၢ် ဖဲန့ၣ်ဘျီဒီး တံၢ်တိာ်အူဒီးတၢ်အူတၢ်ပီမတၤဒုးဘျီ တံၢ်တိာ်ဖီၣ်တ့ၢ်ဝဲဖဲန့ၣ်ဘျီ ပှၤသရၣ်တဂၤန့ၣ် လီၤဃံၤပၢၢ်လီၤဒီး ပှၤသးပ့ၤနီၣ်ဝဲသးန့ၣ် တုၤလၢမုၢ်ဝါထီၣ်ဘျီဒီး ပှၤဝဲနီၣ်ထီၣ်က့ၤသးဘျီဒီး တံၢ်တိာ်တဲပၠးက့ၤအီၤသ့ၣ်မတၤဒုးဘျီဒီး တၢ်ကဲထီၣ်သးဒူပူၤသဝီပူၤခီဖျိလၢနၤလီၤဒီး ဖဲန့ၣ်အဝဲအိၣ်ဒူပူၤသဝီပူၤတဘူၣ်လၢၤဘၣ်ဘျီလၢပှၤတပာ်သူၣ်ပာ်သး အဝဲစံၣ်ဝဲလီၤမၢ်ပ့ၤနီၤ အဝဲတဟဲက့ၤနီတဘျီဘျီလၢၤဘၣ်ဖဲန့ၣ် ဘျီန့ၣ်ဘျီဒီး တၢ်လၢအဝဲ မၤတ့ၢ်ဝဲတခါန့ၣ်ဒီး တံၢ်တိာ်ဖီၣ်တ့ၢ်န့ၢ်လံခိၣ်ဃိဒီး အဝဲ တံၢ်တိာ် ကဲသိး ဆှၢန့ၢ်ဝဲအကျဲအသုဖဲန့ၣ် ဆှၢန့ၢ်ဝဲအကျဲထုကဖၣ်သးကမဲာ်ဝဲသ့ၣ်ဘျီဒီး အဝဲပျၢ်က့ၤဝဲတဘုၣ်ဝဲဘၣ်ယါန့ၣ်အသု တဘုၣ်ဝဲလီၤလၢ လီၢ်ခံဘျီဒီး တၢ်ခဲလၢာ်ခဲဆ့န့ၣ် ဘၣ်လီၢ်ဘၣ်စးက့ၤဝဲနီၤ ဒီးမ့ၢ်လၢပှၤဒူဖိတဝီဖိလၢအသံသ့ၣ်တဖၣ်န့ၣ်ဒီး မၤဘၣ်တၢ်သီဘူၣ်သီခါတအိၣ်ဘၣ်ဘျီဒီး ပှၤအါကိးဝဲတံၢ်တိာ်န့ၣ် တံၢ်တိာ်ဖဲမၤသ့မၤဘၣ်ဘျီဒီး ထုကဖၣ်သးကမဲာ်ဝဲဒီး အဝဲ မၤဘူၣ်မၤဘါထီၣ်က့ၤဝဲလၢကစၢ်တၢ်သ့တၢ်ဘၣ်လီၤဒီး ဖဲဖဲန့ၣ်ဒီး အဝဲဒုး ပဖုတဲပၠးဝဲဒၣ် တၢ်ဂ့ၢ်တၢ်ကျိၤန့ၣ်ဒုးကတၢၢ်ဝဲဖဲန့ၣ်နီၤ ဖဲန့ၣ်ဒုး မ့တမ့ၢ်လၢ တံၢ်တိာ်တဂၤဘၣ်ဒုး ပှၤတညီယ့ၢ်ဘၣ် တဲဝဲဒၣ် မ့မ့ၢ်သးဒုး သးတကျၢၤယ့ၢ်ဘၣ် တဲဝဲဒၣ် အခိၣ်ဃိန့ၣ်ဒီး ဒ်သိးလၢ တၢ်လၢပဂ့ၤမၤန့ၣ် ကဲဘျုးကဲဖှိၣ်ဒီး ပမၤယါနီၤ သုတကဲထီၣ်တၢ်မဲာ်ဆူၣ်မဲာ်ဆးလၢပဂီၢ်တဂ့ၤ လီၢ်ခံလီၤန့ၣ် သရၣ်ဝဲန့ၣ် လၢအဂီၢ်န့ၣ် ကဲထီၣ်က့ၤတၢ်မဲာ်ဆူၣ်မဲာ်ဆးလၢအဂီၢ်လၢဟဲလီၤလၢပှၤ ပာ်လံၤပာ်ကဲဘၣ်အီၤ ပှၤပာ်ဒိၣ်ပာ်ထီဘၣ်အီၤ မဲာ်သ့မဲာ်ဘၣ်န့ၣ် ပှၤအဲၣ်ဒိးလုၢ်အီၣ်လုၢ်အီအီၤ ကဲသိးအဝဲကနီၤလီၤဝဲကသံၣ်ကသီသ့ၣ်တကျါန့ၣ် ဒီးအဝဲနီၤလီၤဝဲကသံၣ်ကသီသ့ၣ်တကျါန့ၣ်န့ၣ်ဒီး အဝဲကဲဘျုးကဲဖှိၣ်က့ၤနၤ ဘၣ်ဆၣ်န့ၣ်လၢအကစၢ်ဟီအိၣ်မူတဘၣ်လၢၤဘၣ်ခါန့ၣ်နီၤ အခိၣ်ဃိန့ၣ်ဃီဒီး အဝဲ တလီၢ်ခံန့ၣ်အိၣ်ဝဲဖဲန့ၣ်တဘူၣ်လီၤ မ့ၢ်လဲၤတုၤက့ၤတုၤဝဲဖဲလဲၣ်ဒီး ပှၤတထံၣ်ထွဲအခံနီတဘျီလၢၤဖဲန့ၣ် အခိၣ်ဃိန့ၣ်ဒီး ဒ်သိး ပှၤတဲပၠးယၤအသိး ယတဲပၠးသုဘၣ်ပှဲၤက့လီၤ ဒီပုၢ်ဒီဝဲၢ်သ့ၣ်ဧၢနီၤ အဝဲအံၤဒီးပတၢ်အိၣ်မူဒီးပကစၢ်နီၤ, အခိၣ်ဃိန့ၣ် တၢ်လၢပဒိးန့ၢ်ဘၣ်သ့ၣ်တဖၣ်အံၤန့ၣ်နီၤ, တၢ်လၢအဂ့ၤဒီးမ်ပကကၠီၤခီ, ဒီးတၢ်လၢတဂ့ၤဘၣ်သ့ၣ်တဖၣ်န့ၣ် ပသုတဟံးန့ၢ်တဂ့ၤ မ့မ့ၢ်ယၤန့ၣ် ဘၣ်မနုၤအဃိ ယဲဒၣ်န့ၣ်ဒုး ဟံးန့ၢ်တၢ်ဂ့ၤတူာ်ကွံာ်တၢ်အၢလီၤ. အဃိန့ၣ် တၢ်ဂ့ၤန့ၣ်ဒုး နမ့ၢ်နီၤလီၤဒုး ပှၤအါဒံအါဂၤဒုး အဝဲဒိးန့ၢ်ဘၣ်ဝဲမ့ၢ်ကဲဘျုးကဲဖှိၣ်လၢအဂီၢ်ဒီး ပသးသမူတစိၤဒၣ်ပသးအံၤ ပတမၤဘၣ်နာ်က့သ့ၣ် ပအီၣ်ဘၣ်သ့အိၣ်ယံၤမးညါန့ၣ်မး, မ့မ့ၢ်လၢတၢ်တဂ့ၤဘၣ်တကပၤဒုး ပသ့ၣ်သ့ၣ်ပကအီၣ်ဘၣ်တစိၢ်တလီၢ်မး လီၢ်ခံကတၢၢ်ဒုး တၢ်ကီတၢ်ခဲဒုး ကပိာ်ထွဲဒီးပခံတၢ်ဃီ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤ တဟါညါဒုး ယတဲပၠီၤဆိဘၣ်စၢၤသု အဝဲတၢ်ဂ့ၢ်တၢ်ကျိၤနီၢ်ကီၢ်လၢအပူၤကွံာ်ဒုးပှဲၤပှဲၤအံၤလီၤ. မ်ကစၢ်ယွၤဆိၣ်ဂ့ၤက့ၤသုကိးဒံနီၢ်ဂၤဒဲးတက့ၢ်. တၢ်ဘျုး.